Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲဂုာ်စၢၤန့ၢ်ကဒီးယဖိယလံၤ, ဘၣ်ဃးလၢမိၤဆိဖးဒိၣ်ဖုဖးအီၤလၢ အကူာ်န့ၣ် 39 ကူာ်, ယလီၤမၢ်ဒၣ်ဟုၣ်ယဖိယလံၤဒီးအိၣ်တၢ်တသီခံသီအတီၢ်ညါက့ၤ, မ့ၢ်မၤမတၤလဲၣ်တသ့ၣ်ညါဘၣ်ဖိသ့ၣ်လံၤသ့ၣ် ကနၣ်ထံဟူးကီၢ်ဟူး, ကနၣ်ထံဟူးကီၢ်ဟူးထံလဲၤကီၢ်လဲၤ, တသ့ၣ်ညါက့ၤဘၣ် ယဆိကမိၣ်ဒီးယဖိယလံၤအါဒံအါဂၤကနၢ်ဟူဘၣ်ဝဲလီၤ. တၢ်ဆၢကတီၢ်မၤသးခဲအံၤလၢထံလၢကီၢ်ထံမှံကီၢ်မှံထံနါကီၢ်နါလံ. ဖိသ့ၣ်လံၤသ့ၣ်, ဒ်ပှၤမံၤပှၤပှၢ်မၤဝဲလၢထးအပူၤ, တဲဝဲဒၣ်ထံကဟးဂီၤကဟးဂီၤ, ကီၢ်ကဟးဂီၤကဟးဂီၤ, ထံကဟးဂီၤအီၣ်ကတီၤ, ကီၢ်ကဟးဂီၤအီၣ်ကတီၤ, ကတီၤကတီၤမ့ၢ်အကွီၢ်, ကဂ့ၤန့ၢ်ပဟံၣ်ပဃီ, ဖိသ့ၣ်လံၤသ့ၣ်ဧၢ, လၢယၤတဂၤဒ်သိးလၢယသ့ၣ်ညါန့ၣ်, လၢပှၤကူပှၤကညီ ပှိၢ်ဖိစီၤဖိအံၤန့ၣ် ကထိးဖီလာ်ခိၣ်တဘျီဒံး, ခဲလၢာ် တၢ်ဒူတၢ်ကိၢ်မ့ၢ်ဟဲက့ၤန့ၣ်, ဒီးအဆၢကတီၢ်ဒီးဘူးထီၣ်လံက့ၤ ကဘၣ်ဒံးဆူမဲာ်ညါ ခံသီအသၢသီဒ်တဲလီၤတံၢ်တသ့ဘၣ်, ဘၣ်ဒီးတချုးတုၤနွံသီဘၣ်န့ၣ်, တၢ်ကမၤအသးတမံယဲၢ်နီၤ. အဃိန့ၣ်ဒီး ကနၣ်ဒီးထံဟူးကီၢ်ဟူး, ထံလဲၤကီၢ်လဲၤလီၤဖိသ့ၣ်လံၤသ့ၣ်. အဃိန့ၣ်ဒီး ယဟဲက့ၤတၢ်တကတီၢ်ညါဒုး နီၢ်နီၢ်ကးတစဲးဖိညါက့ၤ, ဒီးတမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဃီဒီး ပကတဲအီၤလၢ တၢ်တဲမ့ၢ်ကတၢၢ်မး, ဒီးပကလဲၤလၢ ဖါဂံၢ်သူဒီးဖါအီၤလၢာ်နီၤ အကိးပှၤမံၤလၢဘူးကမၣ်ခီ, လၢ39 ကူာ်အဂ့ၢ်အကျိၤန့ၣ်လီၤ. ပှၤတဘျီန့ၣ် မိၤဆိဖးဒိၣ်ဖါအီၤလၢာ်န့ၣ် နအိၣ်ဝဲလၢ ဖါတံၢ်ဖါကီၢ်ဘှ့ပၢ်ဒူအတဝီန့ၣ်, ပှၤအိၣ်ဝဲဖဲန့ၣ်တၢ်ထီၣ်ဘးတၢ်တသီ, မုၢ်တဘျီန့ၣ်ကဘၣ်လၢ မုၢ်ဟဲထီၣ်တုၤ, အတဘျီန့ၣ်ဒီး ပၢ်ဖါတံၢ်ဖါကီၢ်ဘှ့ပၢ်န့ၣ် တဲဝဲအဖိခွါဖါကီၢ်ဘှ့န့ၣ်, တၢ်တဲအီၤဖိခွါဖါကီၢ်ဘှ့ဧၢ, နဲဒၣ်ဒီးအိၣ်လၢဟံၣ်လၢဃီဘုၣ်ထိၣ်ဖီၣ်ဆီ, ဒီးယၤဒီး လၢအံၤန့ၣ် တၢ်လဲၤတၢ်က့ၤအိၣ်, ယၤအံၤန့ၣ်ဒီး ယကလဲၤလၢ နဖါတံၢ်တဝီသးပှၢ်ဒၢးတစဲးဖိ, အၢန့ၣ် ဖါကီၢ်ဘှ့အိၣ်လၢဟံၣ်လၢဃီ, တတဲပိာ်တဲအါတၢ်ဘၣ် ပှၤန့ၣ် ပၢ်တဲတၢ်မၤတၢ်လီၤ. အတဘျီန့ၣ် ဖါတံၢ်ဖါကီၢ်ဘှ့ပၢ်ဒီးမိၤဆိဖးဒိၣ်ဖါအီၤလၢာ်ထိဒီးခိၣ်လဲၤဝဲလၢတဝီသးပှၢ်ဒၢးန့ၣ်, တုၤလၢ လဲၤတုၤလၢတဝီသးပှၢ်ဒၢးန့ၣ်, ပှၤ တဝီသးပှၢ်န့ၣ် ဆ့ၣ်နီၤဝဲလီၤသးတထံၣ်န့ၣ် တဲတသ့လၢၤဘၣ်. ဒီးတဘျုးတၢ်ယါအဲၣ်မုၣ်အဲၣ်ခိၣ်သဲမုၣ်သဲသၣ်တဲတသ့လၢၤဘၣ်နၤ ပၢ်ဆ့ၣ်နီၤယါအီၣ်ပၢ်အီၣ်ထူပှဲၤအီၣ်ပှဲၤဂ့ၤဝဲန့ၣ်, တပျ့ၤ တပျ့ၤတဲဒီးဖဲန့ၣ်ကထီၣ်ဘးတမီၢ်ဘၣ်. တဲတၢ်ဒီးမိၤဆိဖးဒိၣ်ဖါအီၤလၢာ် အိၣ်ဟံၣ်ဆိဃီအိၣ်ထံအိၣ်ကီၢ်န့ၣ်, အတဲတဲတၢ်ဒ်လၢအစ့န့ၣ်လံ, တဘျီန့ၣ် တဝီသးပှၢ်တဲတၢ်န့ၣ်, တၢ်တဲအီၤဖိဒိၣ်, တၢ်တဲအီၤ, ပှၤကနၣ်လၢနတဲတၢ်မၠိဒုးနၤအံၤဘၣ်ဒီးမိၤဆိဖးဒိၣ်, တၢ်တဲအီၤကဲဖိဒိၣ်ဧၢ, မ့မ့ၢ်မးလၢ နသူၣ်အိၣ်သးအိၣ်လိၣ်ဘၣ်မၤတၢ်မၤစၢၤဒုး, မ့မ့ၢ်လၢဖါတံၢ်ဒူဖါတံၢ်တဝီဒုး တဲလိၤတဲဃီနၤလီၤ. ပှၤသ့ပှၤဘၣ်ဂုၤဂၤတအိၣ်နီတဂၤဘၣ်. အိၣ်ဒၣ်ကဒိၣ်ဖု အဝဲဖးကီၢ်ဘှ့ပာ်လီၤ. အကသူၣ်အိၣ်သးအိၣ်လၢကမၤစၢၤနၤဒုး ကမၤစၢၤဝဲတပှၢ်တၢၢ်လီၤ ပှၤအံၤန့ၣ် တလံၣ်တလီနၤဘၣ်. တၢ်တဲအီၤဖိဒိၣ် ပှၤဒီဖိပၢ်ခံဂၤန့ၣ် ခုဖံးခုမၤတပှၢ်လီၤ, သူၣ်ဂ့ၤသးဝါတပှၢ်လီၤ. တၢ်တဲအီၤဒီးတမ့ၢ်ဘၣ်နီၤ တၢ်တဲအီၤဖိဒိၣ် ဖးအီၤလၢာ် လၢဖါတံၢ်အဒူအတဝီလၢ ဘၣ်တကပၤန့ၣ် ကထီၣ်ဘးတၢ်တဝီမုၢ်ထူၣ်မုၢ်ဘၣ်ကျဲန့ၣ် အိၣ်ဒီးပှၢ်ဖးဒိၣ်တဘ့ၣ်နၤဧၢ, ပှၢ်တဘ့ၣ်န့ၣ် ဖါတံၢ်အဖိအလံၤလဲၤဖဲလဲၣ်ဘျီလဲၣ်န့ၣ် အလီၤမၢ်ကိးဘျီ နမ့ၢ်ဟဲက့ၤန့ၣ် ဟဲက့ၤအိၣ်မူဘၣ်ဖဲအစှၤကတၢၢ်သၢသီ အဃိန့ၣ်ဒီး မ့ၢ်နသုတရၢလဲၤကွၢ်စ့ညီဒံးနၤ. တဘျီန့ၣ် ဖါတံၢ်ဖးကီၢ်ဘှ့ပာ်နီၤလီၤဘၣ်မၤသးနၤဧၢ, မ့ၢ်နၤဒိၣ်ဖု, အ့ၣ်ခုၣ်စှၢကလးဒီး အ့ၣ်တၢ်တဲအီၤဖိဒိၣ်ဝံၤ သးစူၤဝံသးကမီၤလီၤ. တချုးလၢဖါတံၢ်ပျၢ်နခံဒံးဘၣ်လၢနတဲလၢနဒူလၢနတဝီကဲအံၤကဲန့ၣ်ဘၣ်န့ၣ် နဝံသးစူၤလီၤလဲၤစ့စၢၤဖါတံၢ်ပှၢ်တဘ့ၣ်န့ၣ်မးနီၤ. ပှၤမ့ၢ်ဘၣ်ဃးလၢပှၢ်တဘ့ၣ်န့ၣ်ဒုး ဖါတံၢ်လဲၤတဘျီန့ၣ် တဲတသ့လၢၤဘၣ်, ကသံမးအိၣ်တ့ၢ်က့ၤလီၤ. သးသမူန့ၣ်ကဲၢ်ပီချုးအိၣ်တ့ၢ်န့ၣ် လုၢ်တဘိလီၤ. ပှၤဖိဒိၣ်နမ့ၢ်လဲၤမၤစၢၤဖါတံၢ်ဒုး နဖါတံၢ်ကစံးဘျုးစံးဖှိၣ်နၤလၢသူၣ်လၢသး, ပှၤနကန့ၢ်တၢ်ဘူၣ်တၢ်တီၢ်တဆံးဘၣ်. ဖါတံၢ်ဒူသဝီအံၤန့ၣ် ပှၤဃုအီၣ်ဃးအီၣ်တၢ်ဒၣ်ကါ နလၢကစၢၢ်ခံကလိကျါ, တၢ်လူၢ်တၢ်တြီထံနၢ်စၢၢ်ခံန့ၣ်, ဆၣ်ဖိကီၢ်ဖိဒုးလၢညါဒုးအိၣ်ဒုးအိၣ်, တၢ်မ့ၢ်သးမ့မ့ၢ်လၢမုၢ်ခဲဘျီဒုး ပှၤလွဲၤက့ၤဝဲလၢအယံၤအယံၤလၢထံမုၢ်ကီၢ်ပၢက့ၤလီၤ. အဃိန့ၣ်ဒီး မ့ၢ်နဆိကမိၣ်ဆိကမးဒ်လဲၣ်ဖိဒိၣ်, မ့ၢ်ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ် နလဲၤစၢၤနီၤဖါတံၢ်တထံၣ်ဒီး နလဲၤကွၢ်ကွၢ်တၢ်အိၣ်သးတဘျီ နီၢ်မ့ၢ်ကဲထီၣ်က့ၤပှၤမုၢ်ဆ့ၣ်မုၢ်ဂီၤဒုး, ပှၤဒူဖိတဝီဖိဒုးကလဲၤဃုအီၣ်ဃးအီၣ်တၢ်ဖဲန့ၣ်ဒုး, နမ့ၢ်အီၣ်သ့အီၣ်ဒ့အီၣ်ညၣ်အီၣ်ခူအီၣ်ပှၢ်ကတီၤဝဲဒုး, ကထီၣ်ဘးတစိၤ, တဘျီဒီးမိၤဆိဖးဒိၣ်ဖးအီၤလၢကနၣ်ဒီးယၤခီ, ယၤခီဒီး, တၢ်တဲအီၤဒီးသ့ၣ်ညါနၤတၢ်တဲအီၤဖါတံၢ် ဖးကီၢ်ဘှ့ဘၣ် ယဟဲဒီးတုၤလၢ နဒူလၢနတဝီနသုတူၢ်လိာ်ခီၣ်ဆၢယၤဒီးမ့ၢ်ဖိထံဖိဒီးတၢ်အီၣ်တၢ်အီလီၢ်မံဒါလီၢ်မံဂဲၤဒီး, တကၠီဘၣ်မးသုစုလီၢ်ခီၣ်ခိၣ်သုကပၢၤကဝါက့ၤ, ဒီး တခီဒၣ်လဲာ်လၢယကလိၣ်ဘၣ်သုတၢ်မၤစၢၤလီၤဒီး အအံၤဒီးကဲတမံၤဂ့ၤတမံၤဂ့ၤဒီးမ့ၢ်တဲန့ၣ်ဒီး, ပှၢ်တဘ့ၣ်န့ၣ်ဒုးလၢခဲဂီၤသု, တဝီသးပှၢ်သးခုဝဲဒိၣ်ကတၢၢ် ဖိဒိၣ်, ခဲဂီၤခဲဂီၤ, ဟဲဒၣ်ဒီးဖိဒိၣ်, မ့ၢ်ကဲတမံၤဂ့ၤတမံၤဂ့ၤဒုးဘၣ်ဒီးတၢ်တဟါညါဒုးနဘၣ်အီၣ်မ့ၤဒီးဖါတံၢ်ဧါသၢ နတၢ်တဲအီၤသ့ၣ်ညါတၢ်တဲအီၤဖါတံၢ်ကွၢ်လၢနၤန့ၣ်, တဘျီန့ၣ်မ့မ့ၢ်လၢဖါတံၢ်ဖးကီၢ်ဘှ့ပၢ်န့ၣ် အကဲဝဲလၢအဟံၣ်အဃီန့ၣ်, တဲတသ့လၢၤဘၣ်, က့ၤကတီၤထီၣ်ဝဲလိာ်ချံ, ကတီၤထီၣ်ဝဲဘျါအ့ၣ်, ကတီၤထီၣ်ဝဲထၢၣ်ဖိမီၢ်ဖိ, အဖိခွါဖးကီၢ်ဘှ့ကွၢ်အီၤတၢ်တဲအီၤဒီးပၢ် နကလဲၤအီၣ်ပှၢ်ဧါနၤ, ဖိဒံဖိသၣ်ညါကၢ်ခိၣ်ထံဘီၣ်သးနၢပှၢ်ပူၤ, စးတဂ့ၤ စးတဂ့ၤ, နနီၣ်ဝဲဒၣ်တၢ်တဲအီၤဖိခွါ, ပှၢ်ဖးဒိၣ်လၢတဝီနၢ်ပၢ်ထံ နကဘၣ်လဲၤတၢ်တဂီၤမုၢ်ထူၣ်မုၢ်ဘၣ်ကျဲန့ၣ် ပှၢ်ဖးဒိၣ်လၢညါပၢ်လဲၤတဘျီန့ၣ်, ပၢ်ဟဲက့ၤထီၣ်လုၢ်ထီၣ်လါကသံတ့ၢ်မးန့ၣ်အိၣ်တ့ၢ်, သးသမူထဲလုၢ်တဘိလီၤ, နနီၣ်ဘၣ်ဒံးဧါ တၢ်တဲအီၤပၢ်နီၣ်ဘၣ်မ့ၢ် ပူၤကွံာ်ဒုးတဘျုးလၢအနံၣ်အလါလံမ့ၢ် ဒီးတၢ်တဲအီၤပၢ်နကလဲၤလၢပှၢ်တဘ့ၣ်န့ၣ် နကလဲၤမၤပျုၤဃီ နတဲမ့ၢ်ပှၢ်တဘ့ၣ်န့ၣ် နလဲၤတဘူးလၢၤဘၣ်. ဟဲ, ကိၢ်တဂ့ၤဖိခွါ ကိၢ်တဂ့ၤ, လၢန့ၣ်နတသ့ၣ်ညါအီၤ, နမိၤဆိဖးဒိၣ်ပှၤတဂၤန့ၣ်, နကၠီဖးအီၤလၢာ်န့ၣ်, ပှၤန့ၣ်မိၤဆိဖးဒိၣ်, ဒီး မ့ၢ်ကဲန့ၣ် ပၢ်ယဘၣ်လဲၤပျၢ်သုခံတဂၤယၤသ့နၤ, ဟဲ, လဲၤတဂ့ၤ လဲၤတဂ့ၤ ဖိသၣ်ညါကၢ်ခိၣ်ထံဘီၣ်သးနၢပှၢ်ဘူး ဒ်သိးနၤအံၤန့ၣ် နလဲၤနမၤအါထီၣ်နပၢ်တၢ်ကိၢ်တၢ်ဂီၤလီၤ. ကဲတၢ်တဲအီၤဖိခွါဧၢ, နၤဒုး ပၢ်သ့ၣ်ညါ, ပၢ်ဒုးဟ့ၣ်လီၤနၤတၢ်ဂ့ၤတၢ်ဝါဒုး နသူအီၤလၢကျဲအဂ့ၤအဝါ, ဘၣ်ဆၣ်သနာ်က့ တၢ်တဲအီၤဖိခွါဧၢ, ပအိၣ်ဒီးပခိၣ်နူာ်န့ၣ် ပကဘၣ်အိၣ်ဒီးပတၢ်ကူၣ်က့ၤ ပၢ်တအိၣ်ဟံၣ်တအိၣ်ဃီဘၣ်န့ၣ်, နဲဒၣ်န့ၣ် နရ့ဒိၣ်ကတၢၢ်လီၤ. လၢဒူပူၤတဝီပူၤ နကဘၣ်ကွၢ်ဒူကွၢ်တဝီ, အဒိပမ့ၢ်ဟးဖုခံဂၤဒီးတဘျီဃီ, လၢခံတၢ်ကီတၢ်ခဲမ့ၢ်အိၣ်ထီၣ်, တၢ်ဒူတၢ်ကိးမ့ၢ်ဟဲမၤတၢထီၣ်တၢလီၤပတဝီ, တၢ်အၢတၢ်သီတၢ်တဂ့ၤတဝါမ့ၢ်ဟဲဖုလၢပတဝီ, ပမ့ၢ်တအိၣ်နီတဂၤဘၣ် နကမၤဒ်လဲၣ်. ဘၣ်နာ်လၢပှၤဒူဖိတဝီဖိသ့. အဃိန့ၣ်တၢ်တဲအီၤဖိခွါ, ကိၢ်တဂ့ၤ, မုၢ်တနံၤလၢ နဆၢကတီၢ်မ့ၢ်ဘၣ်န့ၣ်, နကဟးဘၣ်လီၤ. မ့မ့ၢ်လၢပၢ်န့ၣ်တုၤလၢနီၢ်ပှၢ်တဘျီဒုးဘၣ်အိၣ်လၢဟံၣ်လၢဃီလီၤ. အဃိန့ၣ် နကဘၣ်အိၣ်ဒီးတၢ်ကူၣ်သ့သ့ တၢ်တဲအီၤဖိခွါ သူနခိၣ်နူာ်, အဝဲပာ်အီၤဖိခွါခိၣ်သးဃံကျါ, အဖိခွါဖုလဲၤလီၤခိၣ်သးဃံ, ဟံၣ်ပၢ်, လဲၤပိာ်နခံဒဲးဘၣ်ဆိ တဘျီဒီးဖးကီၢ်ဘှ့ခီဒုးတၢ်ပၢ်မၢဝဲအိၣ်လၢဟံၣ်လၢဃီန့ၣ် တဘျီန့ၣ်ကတီၤထီၣ်ဒီးအပၢ်ကျိဖိဝၣ်ဖိထၢၣ်ဖိမီၢ်ဖိ, အမုၢ်လီၤဘၣ်လၢန့ၣ် တဝီသးပှၢ်ဖိလံၤပၢ်ထီၣ်န့ၣ် ဖါတံၢ်, သုဒီဖိပၢ်ဖဲန့ၣ်ခံဂၤန့ၣ် လၢန့ၣ် ယပၢ်မ့ၢ်လဲၤအီၣ်မ့ၤဃီဖီအီၣ်တ့ၤအီၣ်တၢ်မံလံ စံၣ်လီၤဝဲတကူၣ်သ့န့ၣ်, လဲၤအီၣ်သကိးမ့ၤဒီး တဝီသးပှၢ်န့ၣ်, ပှၤတဲတသ့လၢၤဘၣ်, အီၣ်မ့ၢ်ဝံၣ်တၢ်ဒုး ဝံၣ်ဝဲလၢဘဲလၢကတၢၢ်က့ၤလီၤ. ဒီးထိၣ်ညၣ်ဆီညၣ်ပှၢ်ဆီအံၤလီၤဝဲဒီးမ့ၢ်လူၤသးဒ်ဖျိန့ၣ် တဲတသ့လၢၤဘၣ်နၤ ဘဲဆၢဝံၣ်သိကပြုၢ်လီၤကၠီဆၢညၣ်ဃ့ၢ်န့ၣ် တုၤလၢအီၣ်မ့ၢ်အီထံဝံၤတဘျီန့ၣ် ဆ့ၣ်နီၤခဲမဲာ်ဃဲဃဲနၤ, တဘျီန့ၣ် မိၤဆိဖးဒိၣ်ဖးလၢာ်တဲဖျီဖါတံၢ်, နလီၤမၢ်တၢ်အိၣ်တဘျုးလၢနၣ်ရံၣ်ညါ နက့ၤကတဲာ်ကတီၤဒီး နကျိဖိဝၣ်ဖိထၢၣ်ဖိမီၢ်ဖိဝံၤလံဧါ. အါ တၢ်တၢ်ဖိဒိၣ်, ကိၢ်တဂ့ၤ ကိၢ်တဂ့ၤ ဝံၤဝဲသ့ ဖါတံၢ်န့ၣ် အအါချ့မး, မ့ၢ်ဘၣ်ဃးလၢတၢ်လဲၤတၢ်က့ၤမ့ၢ်အိၣ်န့ၣ် ကတီၤတသးဖျူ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 န့ၣ် တလီၤဆီဒီးပှၤဆွံလီၤတၢ်ဒီး အသ့ၣ်တၢ်အိၣ်ဘၣ် ချ့မး ဖျူဖျူဖျူန့ၣ် လၢန့ၣ်ပှဲၤထးဝံၤခဲလၢာ်လံ ဖိဒိၣ်. အၢန့ၣ် တဘျီဒီး မိၤဆိဖးဒိၣ်ဖးလၢာ်တဲအီၤ ကဲဖါတံၢ်ဧၢ, ဒီးမ့ၢ်ကဲန့ၣ် တံၤကီၢ်ဘှ့ပၢ်ဒီးနဖိခွါဂၤ နကလဲၤကွဲဝဲ, ဟ့ၣ် ယဖိခွါဖးကီၢ်ဘှ့န့ၣ် ယကမၢခီၣ်ဒူခီၣ်တဝီဝဲ တၢ်တဲအီၤဖိခွါ, ဆွံမီၤကဲ ဆွံမီၤကဲ ဆွံမီၤကဲကဘၣ်ခီၣ်တဝီသ့. အဖိခွါကပၤ ဟ့ၣ်ပၢ်, နဲနဟးကိးလီၤသးလၢဆွံမီၤသူဆွံမီၤကဲတဂ့ၤသ့ နဲတၢ်အံၤပခီၣ်ဒ့ခံခီဒီး အဝဲကျိဖိခီၣ်သးဃံကျါ တၢ်တဲအီၤတဲလိာ်ကွဲနၤလီၤဖိခွါ. တဘျီဒီး မိၤဆိဖးဒိၣ်ဖးလၢာ်တၢ်တဲအီၤ ကဲဖါတံၢ်ဧၢ, တဝီသးပှၢ်ဧၢ, အဝဲတၢ်တဟါညါဒီး ဘၣ်ဒီး ယကမံတ့ၢ်လၢနဒၢး, အဃိန့ၣ်ဒီး မ့မ့ၢ်လၢဖါတံၢ်ဖးကီၢ်ဘှ့ပၢ်ဒီး ကက့ၤမံလၢအဒၢးခဲမုၢ်အကီၢ်ဒီး ခဲအိၣ်ကၠိယၤဖဲအံၤ, အၢန့ၣ် တဘျီန့ၣ်တၢ်တဲဝဲလၢ သုသ့ၣ်နကနၣ်မုၢ်ခံတုၤန့ၣ် တီၢ်ပၢသးဝံၤန့ၣ် က့ၤတၢ်မုာ်ဘၣ်မံဘၣ်ဂဲၤတီၢ်လီၤမံ မံ မံမံမံတုၤလၢမုၢ်ဝါထီၣ်, တၢ်အုးလၢမုၢ်ဝါထီၣ်န့ၣ် တဲတသ့လၢၤဘၣ်. နကနၣ်ဖါတံၢ်ဖးကီၢ်ဘှ့ပၢ်ပၢ်ဒီးကျိဖိဝၣ်ဖိထၢၣ်ဖိမီၢ်ဖိ ပှၤထၢၣ်ဖးကြၢ်တဖျၢၣ်ချၢဃံန့ၣ်, တၢ်မ့ၢ်သးတမ့ၢ်ကၠီပိအံၤအိၣ်ဒီးပျံၤလၢဖံဘၣ်ခိၣ်ဘၣ်ဒီး, အမၤလၢတၢ်ကံးညာ်ပှၤဘိၣ်ထီၣ်ဝဲအါတဝံက့ၤလီၤ. ဝံမ့ၢ်လဲၤဝံမ့ၢ်လီၤဒုးသ့ၣ်ညါဘၣ်ကဘၣ်ဟုဘ့ၣ်ဟုသးတစိၤစိၤအသး တဘျီန့ၣ် တၢ်အိၣ်နီၢ်ကီၢ်လိာ်သးဒီး မိၤဆိဖးဒိၣ်ဖးလၢာ်န့ၣ် တဝီသးပှၢ်ဆၢဂ့ၤဆၢဝါဖိဒိၣ်ဧၢ, ဒိၣ်ဖုဧၢ, သုလဲၤဒီးလဲၤလၢစ့လဲၤလၢဂ့ၤ, ကမၤနၢၤက့ၤတၢ်အၢတၢ်သီတၢ်တဂ့ၤတၢ်တဝါ, တဘျီန့ၣ် သုကဟဲက့ၤဘၣ်ဂ့ၤဂ့ၤဘၣ်ဘၣ်န့ၣ်, ယဆၢဂ့ၤသုထုကဖၣ်လၢသုဂီၢ်လီၤ. တဘျီန့ၣ် အသုသ့ၣ်ဖဲန့ၣ်ခံဂၤန့ၣ်လဲၤ, မိၤဆိဖးဒိၣ်ဖးလၢာ်ပိာ်ထီၣ်ဝဲဖါတံၢ်ဖးကီၢ်ဘှ့ပၢ်အခံန့ၣ်, ဖါတံၢ်ဖးကီၢ်ဘှ့ပၢ်န့ၣ် ပှၤနၤလဲၤ, လဲၤလဲၤလဲၤ တၢ်အုးဝဲလၢတဝီဃၢၤထံၣ်န့ၣ် ပှၤဖးပျဲၢ်ခါခီၣ်ဖျဲၣ်မးနၤဧၢ, မိၤဆိဖးဒိၣ်ဖးလၢာ်ကွၢ်ဒီး ဖါတံၢ်ဂၤခီၣ်ဒ့နဲစဖရဲကိး, ခီၣ်ဒ့တဒိၣ်တဆံးနဲသိး SK Karen Story ခီၣ်ဒ့ဃဲၤတိပျ့ဒီး, အါ ပှၤတဂၤဟးချ့ထီၣ်လဲၣ်နၤ လူၤခံဘၣ်ချုးလဲၣ်, ဖးပျဲၢ်လဲၤညါ ဖြီ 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 ဖြီ, ဟ့ၣ်, မိၤဆိဖးဒိၣ်ဖးလၢာ်ခးချံထီၣ်လၢဘၣ်ဘၣ်ဖးပျဲၢ်လံလီၤနၤဧၢ, အလဲၤညါ ဖြီ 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 ဘၣ်တၢ်လွဲတၢ်န့ၣ်တတဲပိာ်တတဲအါတၢ်ဟးကိးကါအ့လံတၢ်ဘၣ် ဖါတံၢ်ဖးကီၢ်ဘှ့ပၢ်န့ၣ် တုၤလၢယီၢ်ထီၣ်ဝဲပှၢ်ပူၤန့ၣ် ခုၣ်ကု တသီၣ်တသဲဘၣ်. ဆိလီၤခိၣ်လဲၤညါ ဖြး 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 တၢ်တဲဝဲ အမုၢ်ဟဲထီၣ်တုၤဒီး အခီဝဲတၢ်လူၤတဖျၢၣ်န့ၣ် ပာ်သဝီန့ၣ်, ဟ့ၣ်, မိၤဆိဖးဒိၣ်ဖးလၢာ်ကနၣ်လီၤက့ၤလီၤခံ ဖါတံၢ်ဖးကီၢ်ဘှ့ပၢ်တဂၤ ပှၤပှၤပှၤဟးဖးဃးဃ့နၤလီၤဂာ်လၢကၠီမၠးအ့ပၢ်လဲၣ်. ကၠီမၠးအ့ပၢ်လၢ ထံကွၢ်ခံလၢတၢ်လူၤဒီခိၣ်, ဖးပျဲၢ်လဲၤဝဲ 15 မံးနံးတုၤလီၤနၤဧၢ, အမ့ၢ်မ့ၢ်ထဲလဲၣ်မ့ၢ်ထဲလဲၣ်သ့ၣ်ညါဘၣ်နၤ, ဖိသၣ်လၢညါခါဖဲအိၣ်, မ့ၢ်ရမိၢ်ပှၤတဲဝဲဒ်န့ၣ်ဒီး ယတဲကညီလီၤ, မ့ၢ်ပိာ်တနီၤက့အသ့ၣ်ညါဘၣ်နၤအါအါ, တဘျီန့ၣ်တဲတသ့လၢၤဘၣ်. ကနၣ်လီၤက့ၤလီၢ်ခံဒုး တၢ်တဂီၤမုၢ်ထိၣ်မုၢ်ဘၣ်ကျဲဒီး ပှၤဟဲတၢ်အံၤမုၢ်ပီဟဲထီၣ်ဟဲတုၤဒုး အါအါ ဖါတံၢ်ဒုး ပှၤအံၤပှၤတၢ်သ့တၢ်ဘၣ်ကဃးဃ့နၤ ပာ်ခူသူၣ်တၢ်ကဘၣ်အိၣ်တနီၤ, သ့ဘၣ်. တဘျီန့ၣ် အသုသ့ၣ်န့ၣ်လါ လဲၤဝဲဒၣ်ကတုၤလီၤ. မိၤဆိဖးဒိၣ်ဖးအီၤလၢာ်ဒီး ဖါတံၢ်ဖးဂံၢ်သူပၢ်အိၣ်တုၤပရူၤ, တဘျီန့ၣ် ဖါတံၢ်ဖးဂံၢ်သူပၢ်နဲၣ်ဝဲစုလၢတၢ်မဲာ်ညါန့ၣ်, ဟ့ၣ်နထံၣ်အဖိဒိၣ်, ပှၤဖးသူပှၤဖးဒိၣ်တဘ့ၣ်န့ၣ်လီၤ. ပှၤတဘ့ၣ်န့ၣ်လီၤ. လၢကၠိဒိၣ်ကမီၤဒိၣ်န့ၣ်, မိၤဆိဖးဒိၣ်ဖးလၢာ်ကနၣ်ဒီးယၤခီ, ယၤခီ, မ့ၢ်မ့ၢ်တၢ်ဒီးဖါတံၢ်, ဟဲ, ဒီးနမၤကၢလီၤနတၢ်အံၤ, အဝဲ ခံဂၤအံၤ ပဟးတၢ်ဒ်ပဒဲအမျိုးကၢ်ချ့တလၢဒီးဖါတံၢ်ဧၢ တၢ်အံၤဘၣ်ဒီးဘၣ်ယီၢ်လီၤပှၤဖးဒိၣ်ဝံၤပူၤလၢ်သ့ တၢ်တဲအဖိဒိၣ်န့ၣ် နဟးတဲမၤပျုၢ်တၢ်ဒ်န့ၣ်ဒ်လဲၣ် နကဘၣ်လဲၤလၢတၢ်မဲာ်ညါသ့, နမ့ၢ်ကလဲၤလၢတၢ်မဲာ်ညါညီဝဲလဲၣ် နကဘၣ်လဲၤက့ၤလၢတၢ်မဲာ်ညါတဘျီ, တဘျီန့ၣ် ပၢ်နၢ်ဝဲပာ်ပိာ်ထီၣ်က့ၤဒီး မိၤဆိဖးဒိၣ်ဖးလၢာ်ခံ မိၤဆိဖးဒိၣ်ဖးလၢာ်လဲၤက့ၤလၢတၢ်မဲာ်ညါန့ၣ် အဖါပျဲၢ်လွဲ လွဲလွဲဘူးထီၣ်ထီၣ်ဘူးထီၣ်ထီၣ်တုၤလၢတုၤတထံၣ်န့ၣ် နၢ်တချုးလၢ ယီၢ်လီၤဝဲပှၢ်ဖးဒိၣ်တဘ့ၣ်နၢ်ပူၤဘၣ်န့ၣ် မိၤဆိဖးဒိၣ်ဖးလၢာ်ပတုာ်ရီၣ် ကနၣ်ထံဒီးယၤခီ ယၤခီန့ၣ် အဝဲသ့ၣ်ညါဝဲဒၣ်ဧၢ, ပှၤမ့ၢ်ဘၣ်ဃးလၢပှၢ်တဘ့ၣ်ဒီး အကၠိဆူၣ်ကမီၤဆူၣ်, မိၤဆိဖးဒိၣ်ဖးလၢာ်သ့ၣ်ညါဝဲန့ၣ်, ဖါတံၢ်ဖးကိာ်ဘှ့ပာ်ကွၢ်လီၤဆူၣ်အဒံအဘ့ၣ်န့ၣ်, နၢ်ထိၣ်ကံၢ်ထီၣ်မးတဖျၢၣ်ဒိၣ်, တဖျၢၣ်ဒိၣ်, နဲသးမၤထိၣ်ပဝံဒံးတဖျၢၣ်နီၤ, အဝဲကွၢ်ဃီၤလၢမိၤဆိဖးဒိၣ်ဖးလၢာ်နာ်က့ အအါ ဆူၣ်တၢ်တဲဝဲထိၣ်ကံၢ်ထီၣ်မးတဖျၢၣ်တဖျၢၣ် နဲမးထိၣ်ဒံးဒံးလီၤ. ဖါပျဲၢ်ကွၢ်ဒီးအတၢ်တီၢ်ဖျဲၣ်ဖိဒိၣ်, နဲနတၢ်အံၤနကဖိထီၣ်တလီၤဆီဒီးတၢ်ဝံၤလဲၣ်, နတၢ်အံၤနပျံၤတၢ်ဟါနၤ. မိၤဆိဖးဒိၣ်ဖးလၢာ်တဲအီၤ တၢ်တီၢ်ဖါတံၢ်ယဲအံၤပျံၤထီၣ်ဝဲလဲၣ်, ဆူၣ်ကဖိဒီးန့ၣ် နတသ့ၣ်ညါအီၤ နကွၢ်လီၤကွၢ်နၤမး ကဖိထိၣ်ကံၢ်ထီၣ်တဖျၢၣ်ဒိၣ်တဖျၢၣ်ဒိၣ်ဒီး, တၢ်တီၢ်တမ့ၢ်ဘၣ်နၤဖိဒိၣ်, ဆိကမိၣ်ဆိကမးယါလဲၣ်, ပှၤတဘ့ၣ်ဒ်သိးဒီးဖါတံၢ်တဲနၤသိးလီၤ ပှၤဒူပှၤကိးပှၤတဘ့ၣ်, နမၤဘၣ်ဘၣ်တဘၣ်ဘၣ် မၤပီၢ်ယီၤပီၢ်ယီၤလၢပဟဲပခီၣ်လီၤ ပက့ၤပခီၣ်လီၤဒိၣ်လၢၤဘၣ်ကဟီ အဝဲအအါ မိၤဆိဖးဒိၣ်ဖးလၢာ် တၢ်တီၢ်ဖါတံၢ်နဟးတဲမၤပျံၤဟးတဲမၤမတၤဒ်လဲၣ်ဟါ, နကပျဲယခံနပျံၤမးတၢ် နမ့ၢ်ပျံၤမးတၢ်တဘၢဘၢန့ၣ် ပိာ်ယခံတဂ့ၤ, ယကလဲၤပျးနၤတဂၤ ဆူမဲာ်ညါတသီဒီးခံသီန့ၣ် ယက့ၤပၢၢ်ထီၣ်တဘျီဃီလၢတဝီပူၤလဲၣ်. ဟ့ မ့ၢ်ယတၢ်တီၢ်ဖိဒိၣ်, ပှၤသးပှၢ်တဲဝဲဒၣ်အိၣ်တၢ်န့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့, အိၣ်တၢ်န့ၣ်ခ့လီၢ်တဂ့ၤ, နတၢ်န့ၣ်ခ့နထံၣ်ခ့ဧါ, ယတၢ်န့ၣ်ခ့, ယတၢ်န့ၣ်ခ့လီၤယၤအံၤန့ၣ်, အဘျီန့ၣ် ဖါတံၢ်ဖါကိာ်ဘှ့ပာ်ကနၣ် ဟ့ၣ် ပှၤတဂၤဒ်လိာ်ညါဘၣ်နၤ, ဒ့တဲဒ့လွဲၤ ဒ့တဲဒ့ကိၢ်ဒီး, တဲလၢၤဘၣ်တဲလၢၤဘၣ်ဖိဒိၣ်, ကွၢ်ဖဲနသးဘၣ်ထွံၣ်အံၤဆီအံၤနၤအံၤကျီအံၤထိၣ်ဒ့အံၤန့ၣ်, တဲလၢၤဘၣ်, ဖးပျဲၢ်အဃိဒိၣ်, တဘျီန့ၣ် မိၤဆိဖးဒိၣ်ဖးလၢာ်တၢ် ကွၢ်တၢ်ယၤခီယၤခီ, ပှၤတဘ့ၣ်ဒ်လိာ်ဝဲလဲၣ်, ဖးကွၢ်ဘီဘီနဲဘီဘီ, ဖးကွၢ်လ့ၤလ့ၤယဲလ့ၤလ့ၤယလဲၣ်နၤ, ပိာ်ခွါဒီး မိၢ်တကိးလၢဖိမုၣ်ဒီဘျီဒီး, ဖးပျဲၢ်တဘျံးလီၤဝဲကျိလၢဖံဘၣ်ခိၣ်ဝံၤန့ၣ်, ကွၢ်ထံကွၢ်ဆါဖူလဲဝဲကျိယၤခီယၤခီ အအါကျိဒုးတံၢ်လီၤပာ် special ကဲတၢ်တီၢ်ဖါတံၢ်ဧၢ, ပိာ်ယခံဒီးဟးဒီးယၤမ့ၢ်ဘူးအီၤ, နဟးဒီးယၤဒ့ယံၤဒ့စဲးဒုး, ယလူၤနသးသမူတချုးဘၣ်. ပှၤတဘ့ၣ်ဒ်နတဲနဟဲဘၣ်လၢညါတဘျီဒ်နသ့ၣ်ညါမိၢ်ဖးလီၤ. န့ၣ်, တဘျီန့ၣ်ပာ်အီၣ်ထီၣ်ဝဲမိၤဆိဖးဒိၣ်ဖးအီၣ်လၢခံန့ၣ်, မိၤဆိဖးဒိၣ်ဖးအီၣ်လၢယီၢ်လီၤဝဲလၢပှၤတဘ့ၣ်ပူၤသ့ၣ်ညါဝဲ အအၢအသီတၢ်ဂ့ၤတၢ်ဝါတအိၣ်နီတစဲးဘၣ်အဃိန့ၣ် အဝဲပာ်လီၤသးလၢကစ့ဝဲလီၤန့ၣ် တဃ့တတီၢ်တၢ်လၢထံကစၢ်ကီၢ်ကစၢ်ဘၣ်. ဖးပျဲၢ်ယီၢ်လီၤဝဲပှၤတဘ့ၣ်နၢ်ပူၤန့ၣ် လွဲတၢ်လၢကျဲခါန့ၣ်တဲတသ့လၢၤဘၣ်, တၢ်န့ၣ်တမ့ၢ်ကျဲမးနီၤနီၤ, ယီၢ်လွဲတၢ်လၢပှၢ်ပူၤန့ၣ် နၢ်လၢ သ့ၣ်ခံဝၣ်တီတၢ်ခိၣ်တၢ်ဃၢၤတၢ်ကပိာ်ကပၤန့ၣ် တၢ်အိၣ်မးဘှ့ၣ်ယုၢ်ကလာ်, ထိၣ်ဖိလံၣ်ဖိလံၣ်လူၢ်နိဃဲယုၢ်ဖိဃဲဖိ ထိၣ်ဂံၢ်ဆီမံၤကယူၤတရ့ကယူၤပှၢ် တၢ်အုၣ်တၢ်တြီၢ်ထိၣ်ခ့ထိၣ်ကီအိၣ်မးဘှ့ၣ်ယုၢ်ကလာ်, တၢ်တသီၣ်တသဲနီတမံၤဘၣ်နၤဧၢ. မ့မ့ၢ်လၢဖါတံၢ်ဖါကိာ်ဘှ့ပာ်ပြံးမဲာ်အါ, လၢအခီၣ်ဖုၣ်တကုန့ၣ် က့ၤပြံးကဒါက့ၤဝဲဖျိလၢအရီၣ်ပူၤနၤ, ပၢ်ဖးပျဲၢ်စံၣ်ကၠီၣ်ပျံၤတၢ်ကဒၢဒၢယနၤဧၢ, မ့ၢ်တဲလၢပျံၤတၢ်ဖးဒိၣ်ဒ်တမ့ၢ်က့ၤဘၣ်နာ်က့ဒုး ပှၤ ပျံၤတၢ်မုၢ်နီၢ်ယဲ, တၢ်ဝဲဟဲဘၣ်လၢညါတဘျီမး, အတဘျီန့ၣ်အသုသ့ၣ်န့ၣ် လွဲ လွဲလွဲတၢ်န့ၣ် မုၢ်ဘၣ်န့ၣ် ပၢ်လဲၤတၢ်ဒုးဖျိတၢ်ဘူးဘၣ် တဘျီန့ၣ် လဲၤတိၢ်ဝဲလၢသ့ၣ်ဖးဒိၣ်တခိၣ်န့ၣ် အသ့ၣ်ဖးဒိၣ်တခိၣ်ထီၣ်ညါမးဘျၢယုၢ်ကလာ် ပျံၤမုၢ်ဒုးလီၤစဲးအိၣ်တဘိခံဘိယဲၢ်, မိၤဆိဖးဒိၣ်ဖးလၢာ်န့ၣ် အတဲတသ့လၢၤဘၣ်, အဖးပျဲၢ်ထုကဖၣ်သးကမဲတၢ် ပၢ်နံၤနူ နံၤနူ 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 ပၢ်ထုကဖၣ်သးကမဲတၢ်ဝံၤယၤခီယၤခီ တၢ်တဲအီၤဖါတံၢ် သ့ၣ်တခိၣ်လီၤ, ပကဘၣ်ထီၣ်တ့ဒဲဖိကၠီၤလၢအခံ, န့ၣ်, အတဘျီန့ၣ်တဲတသ့လၢၤဘၣ်, အသုသ့ၣ်န့ၣ်ကျီန့ၢ်ဝဲသ့ၣ်ဖိဝၣ်ဖိဖဲန့ၣ် ပၢ်နၤ တၢ်ထီၣ်တ့တၢ်သ့ၣ်လီၤ နသ့ၣ်ကပၤန့ၣ်လီၤစဲးဒီးပျံၤမုၢ်န့ၣ်ထီၣ်ဘၣ်ညီမးလီၤ, တၢ်ဖိထီၣ်ဝဲဖဲန့ၣ် ယၤခီယၤခီ တၢ်အံးထီၣ်ဝဲဒဲဖိကၠီၤဖဲန့ၣ် ဃဲဃဲလၢသ့ၣ်ဖးထီခံန့ၣ်, ထီၣ်ပာ်ဝဲထၢၣ်ဖိမီၢ်ဖိ ပှၤလဲၤဒၢးပာ်ထံဖိနိဖိဝံၤန့ၣ် အသုသ့ၣ်န့ၣ် မၤအီၣ်မၤအီ တမ့ၢ်လၢဟဲဃုခးအီၣ်တၢ်ဧါ, ကဟဲစ့ထံကစၢ်ကီၢ်ကစၢ်ဒ်ဖီၣ်ဝဲဒၣ်ဖဲသ့ၣ်ခီၣ်ထံးဝၣ်ခီၣ်ထံးန့ၣ်, ဒီးတုၤလၢ ဖီၣ်ဖီတၢ်ဝံၤန့ၣ် တဲတသ့လၢၤဘၣ်. မ့ၢ်လဲၤအ့ၣ်လဲၤဆံၣ်လဲၤဃ့ၢ်လဲၤဟးဝံၤန့ၣ်, ကဲ တၢ်တဲအီၤဖါတံၢ်, ယကဆါလီၤစံကွီၤလီၤ. အါ, ပှၤဆါလီၤစံကွီၤဒုးဆါလီၤဘၣ်က့ၤ, တၢ်မ့ၢ်သးမိၤဆိဖးဒိၣ် ဖးအီၤလၢဟဲလီၤဒုးကမၤဝဲလၢကစၢ်န့ၣ် ဖါတံၢ်ဖးကီၢ်ဘှ့ပာ်ဃီဒုး ကဲထီၣ်က့ၤငါအါလၢာ်ဒီး မၤနီတမံၤလၢၤဘၣ်ဝဲန့ၣ် ကွၢ်တၢ်အီပီအရီန့ၣ်, ကွၢ်ဒ်သရၣ်ကမၤယါလဲၣ်နၤ, ပှၤဝဲပှၤကၠိဆူၣ်န့ၣ် ကမၤမနုၤလဲၣ်. အထံၣ်န့ၣ်မိၤဆိဖးဒိၣ်ဖးအီၤလၢာ်ထးဒီးဝဲဒီစှ့ အဒီထးနါတဘ့ၣ်န့ၣ်မးနီၤ. တဘျီန့ၣ် အဖးပျဲၢ်အိၣ်လီၤဝဲဖဲန့ၣ် ယၢ်ခီယၢ်ခီယၢ်ခီဝံၤန့ၣ် ဆဲးလီၤဝဲလၢဟီၣ်ခိၣ်ခိၣ်ကၠူၣ်, အဖးပျဲၢ်ဆဲးလီၤဝဲလၢဟီၣ်ခိၣ်ခိၣ်ထံးန့ၣ်, မ့ၢ်နီၢ်ဖိမံၤဖိဟီၣ်ခိၣ်န့ၣ် တၢ်တဲဝဲဃ့သံဘီကဲကလးတဲနီၤမးတဘျီဃီလီၤ. ဖးပျဲၢ်ဆှး ဆှးဖဲန့ၣ်ဝးသၢဝီ, ဟီၣ်ခိၣ်န့ၣ်အကျိၤန့ၣ် တၢ်တဲဝဲဃ့ထီပှံၢ်နီၢ်သံလိာ်တဘျီဃီန့ၣ်, တဘျီန့ၣ် မ့ၢ်ဘၣ်ဃးလၢမိၤဆိဖးဒိၣ် အဖးအီၤလၢအတၢ်မၤန့ၣ် ဖါတံၢ်ဖးကီၢ်ဘှ့ပာ်ထံၣ်ဘၣ်နီတဘျီဘၣ်န့ၣ်, ဟ့ၣ် ဖးပျဲၢ်ကစၢ်ကွၢ်ဃီကလၤကျီမံၤဧၢ, သံကလၤဘီ, အ့ၣ် အ့ၣ် ထံချီဆၢဖိတဂၤ အိၣ်မၤတၢ်လီၤဖျံလီၤဖုးတၢ်လဲၣ်, ဒီဒုးပှၤဆဲးလီၤတုၤမးလၢနီၢ်သံဟီၣ်ခိၣ်တဲာ်ဖးလီၢ်အိၣ်ကျိၤမးတဘိဒုး, တထံၣ်ဘၣ်နီတဘျီဘၣ်န့ၣ် ပှၤဝဲမ့ၢ်အတၢ်သ့တၢ်ဘၣ်မ့ၢ်မနုၤလဲၣ်, မ့ၢ်တၢ်အူတၢ်ပီသရၣ်မ့ၢ်မိၤဆိဖးဒိၣ်စီၤပၤဝဲသ့ၣ်ညါဘၣ်န့ၣ်, အသဲဘူးဘၣ် တဘျီန့ၣ်, အါ, မိၤဆိဖးဒိၣ်ဖးအီၤလၢာ်ကဝီၤလီၤစံကွီၤသၢဝဲန့ၣ် ကဲဒီးဖါတံၢ်ဝဲထီၣ်သုးခံတခီ, အသုသ့ၣ်ထီၣ်ဝဲလၢသ့ၣ်ဖးထီခံန့ၣ် ထီၣ်တုၤလၢသ့ၣ်ဖးထီခံလၢ ဒဲဖိကၠီပူၤဘျီန့ၣ်, မ့ၢ်ဘၣ်ဃးလၢပျံၤမုၢ်တရၢန့ၣ် အသုသ့ၣ်န့ၣ် ယူထီၣ်ဖဲန့ၣ် ယၢ်ခီယၢ်ခီယၢ်ခီ ယူထီၣ်ဖဲန့ၣ် လီၤဖးဖီကွၢ်လၢတၢ်ထီၣ်ဝဲတပာ်နီတစိၤဒ်န့ၣ် တဘျီန့ၣ်, ယူဒီးဝံၤန့ၣ်ခီ ခီ ခီခီခီဒီးကတုၤလၢ မုၢ်ခံတုၤတဘျီန့ၣ်, တၢ်အိၣ်မၤခံယုၢ်ကလး, အတၢ်အိၣ်ခံယုၢ်ကလးလီၤဒီး မိၤဆိဖးဒိၣ်ဖးလၢာ်ဒံးဒူဒီးဝဲမဲာ်ယၢ်ခီယၢ်ခီတပာ်သၢထံၣ်တပာ်သၢထံၣ်န့ၣ်, မိၤဆိဖးဒိၣ်ဖးလၢာ်ကွၢ်လီၤဖဲန့ၣ်သ့ၣ်ခီၣ်ထံးဒုးထံၣ်မီၢ်တၢ်န့ၣ်, တဒ်သိးမုၢ်ဆါခီဘၣ်ဆၣ်သနာ်က့, အဝဲဒုးတၢ်မ့ၢ်ဟဲတမံၤမံၤဒုးထံၣ်လီၤ, နာ်က့မ့ၢ်ဘၣ်ဃးလၢတၢ်ဖိလံၤဖိဃာ်ဒုးဘှ့ၣ်ပြံးဝဲန့ၣ်, တဘ့ၣ်တမံၤတကလုာ်မးတသီၣ်ဘၣ်. အါ, မ့မ့ၢ်လၢဖါတံၢ်ဖးကီၢ်ဘှ့ပာ်ကနၣ်န့ၣ်, နပှၤဒုးကဘၣ်သူတၢ်တမံၤ, မုၢ်နၤခီဒီးမ့ၣ်အူတအိၣ်ဖးဆါတအိၣ်ဟးကွၢ်မၤတၢ်မိၢ်ကျံးကျံးမိၢ်ကျံးကျံးမိၢ်ကျံးကျံးဒုး, ယကမွၤဒံး, အဝဲဖးပျဲၢ်ထၢဒီးဝဲထံပီဖိဖဲလၢထၢၣ်ဖဲန့ၣ်တပီန့ၣ် အိးဒီးဝဲခိၣ် ရူဒီးတၢ်အူတၢ်ပီ, လၢပသရၣ်စနသရၣ်ဝါလၢဝါနပၢ်စံသရၣ်ဝါလၢအမ့ၢ်ရူတၢ်အူတၢ်ပီမနုၤကျိၤလဲၣ်သ့ၣ်ညါဘၣ်. အဝဲဖးပျဲၢ်ထုကဖၣ်သးကမဲဒီးယၤခီ, ယၤခီဝံၤန့ၣ်, ထီၣ်လီၤဝဲကံမုၢ်န့ၣ်ထံခါန့ၣ် ပျဲပျဲ, ထီၣ်ဒွံဝဲလၢမဲာ်သၣ်တပာ်သၢထံၣ်တပာ်သၢထံၣ်န့ၣ်, ဖါတံၢ်ဖးကီၢ်ဘှ့ပာ်နာ်က့ဒုး, တမ့ၢ်တၢ်ညီခွဲးသးတကွံသးဘ့ၣ်, ညီညီဖိယံာ်ဘၣ်. ဖးပျဲၢ်တဂၤအဂီၢ်ဒုး, ကွၢ်လီၤဖဲန့ၣ်သ့ၣ်ခီၣ်ထံးဟီၣ်ခိၣ်ခိၣ်ဒုး ထံၣ်တၢ်ကၢနီက့ တဘျီန့ၣ်, ခီဝဲဒၣ်ခံဂၤန့ၣ်, အသုသ့ၣ်န့ၣ်ခီ, ခီခီတၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်ကတုၤလၢ, မုၢ်နၤယီၢ်လၢကတုၤလီၤလၢ, 9 နၣ်ရံၣ် နၣ်ရံၣ် 10 လၢနၢ်စီၣ်န့ၣ်, ကလံၤန့ၣ်ဟဲအိၣ်န့ၣ်ညါ, ကလံၤထီထီၣ်ခိၣ်လိၤလၢအအိၣ်ဘၣ်နၤဧၢ, အထံၣ်န့ၣ်လၢန့ၣ်, ဆဲးဒီးနၤကွံနၤဧၢ, ဟ့ၣ်ဟ့ၣ်ဟ့ၣ် ဖိဒိၣ်ဖိဒိၣ်, တၢ်နၢပှၢ် တၢ်နၢပှၢ်, နၢလၢသးမံအီၤဖးဒိၣ်ကၠိ, နနၢဘၣ်. မိၤဆိဖးဒိၣ်ဖးလၢာ်တဲအီၤအါ, တၢ်တဲအီၤဖါတံၢ်ဧၢ, သဲတဂ့ၤအီၤနၢဘၣ်ဝဲသၢ, အဝဲဒုး, ဘၣ်ဒီးတယံၤဒီးပှၤဘၣ်, တဲပီကတၢၢ်ဒီး, လၢက့ၤန့ၣ်တၢ်ဟဲသိး ဖြဲးဖြး, ဖြဲးဖြး, ဖြဲးဖြးဒ်သိးပှၤဟးပှၤထွဲပှၤခီၣ်န့ၣ်, ဟဲဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ်, အဝဲကွၢ်လီၤဝဲ, ထံၣ်လၢ, ဖံသးပှၢ်တဂၤန့ၣ်, ဖံသးပှၢ်တဂၤန့ၣ် အတၢ်ဟဲခိၣ်ပၢၢ်ထီၣ် ပှၤခိၣ်သးဃံဆိၣ်ဝါတရူးစူၤကၠီၤကးဒီဖျၢၣ်, အတဘျီန့ၣ် အတၢ်ဟဲဘူးထီၣ်ဘူးထီၣ်တုၤဖဲန့ၣ် သုသ့ၣ်ထံၣ်တုၤကွၢ်ဖျါစဲစဲဖိ, တဘူးတယံၤဒီးသ့ၣ်တခိၣ်န့ၣ်, အကွၢ်ဖံသးပှၢ်န့ၣ် တၢ်တဲဝဲဃဲၤတိပျဲ, မ့ၢ်နဟၢဖၢဖျၢၣ်ဒုးတပြဲဟၢဖၢဘၣ်, စုဖးထီခီၣ်ဖးထီနၤ ဖံသးပှၢ်န့ၣ် ဟဲဒၣ်ပျိၢ်တကူပှၢ် တဲတသ့လၢၤဘၣ်, ဟဲညါမးကးကၢကးကၢန့ၣ်, ဟဲဘူးထီၣ်ဘူးထီၣ်တဘူးတယံၤဒီးပှၤစံးကွၢ်လီၤဒုး, ဟးကွၢ်တၢ်ယၤခီယၤခီ, ဒ်သိးမးလၢတၢ်ဘှံးသးမညီက့ၤ, တဘျီန့ၣ် အဝဲဟဲကီးဘူးထီၣ်ထီၣ်ဘူးထီၣ်ထီၣ်, ဘူးတံၢ်လံဒီးတဘျီန့ၣ်, ဟဲကွၢ်တၢ်ယၤခီယၤခီ မၤသးဒ်သိးဒီးတၢ် ဘှံးယၤသးကဆ့ၣ်နီၤအိၣ်ဘှံးန့ၣ်, လၢကဟဲဃီၤဝဲလၢပှၤသ့ၣ်ဖးဒိၣ်တခိၣ်နၢ်ခီၣ်ထံးန့ၣ်, လၢခါထီၣ်ဝဲအခီၣ်ဖဲန့ၣ်တခါဒီး, တၢ်သီၣ်မၤဂူာ်ဖး, ဖံသးပှၢ်ကိးမးအ့, ကၠိတလီၤကြၢးဖူ, တၢ်မနုၤမၤသးဒီးယၤလဲၣ်, ဖံသးပှၢ်န့ၣ် ဂၢၢ်ထီၣ်မး စုကနီၤခီၣ်ကနီၤ စုတ့ဝ့ခီၣ်တ့ဝ့န့ၣ်, တဘျီန့ၣ် အဝဲဟဲဃီၤမးကးကၢကးကၢန့ၣ်, နမ့ၢ်တၢ်မနုၤတကျးယၤလဲၣ်, ယဖျီမးယလီၢ်ခံ ခံကုသၢကုန့ၣ်, ပသးပှၢ်တၢ်, ပပျိၢ်က့ၤနါဆဲလံဒီး, မ့ၢ်တၢ်မနုၤခးပုၢ်ဝံၢ်ထၢယၤလဲၣ်, မ့ၢ်သ့ၣ်ဒ့ဖျဲၣ်တဒ့ဖျဲၣ်ယၤလီၤ, အဝဲဟးကွၢ်ဒီးထံၣ်ဒီးနီတမံၤဘၣ်ဒီး မနုၤမံၤလဲၣ်, မၤဒီးယၤခီယၤခီ အဝဲကဟဲဃီၤဒ်သ့ၣ်တခိၣ်န့ၣ်, လၢခါထီၣ်ဝဲအခီၣ်ပူၤတၢ်သီၣ်ဒီးဟူးဖး, ဖံသးပှၢ်ဖျီအ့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 , ဖီ, လူၤသံထံချီဆၢ, ခံဃ့ကၢ်လံအသၢ ဖံသးပှၢ်န့ၣ် အဂၤတမၤဖဲန့ၣ် ပှၤကအုကစွါ, တဘျီန့ၣ် မိၤဆိဖးဒိၣ်ဖးအီၤလၢာ်, ဖါတံၢ်ဖးကိာ်ဘှ့ပာ်ကွၢ်ဒီး, နဖံသးပှၢ်တဂၤမ့ၢ် အအိၣ်ထဲန့ၣ်အဃံတဒဲဒီး, မ့ၢ်အဃံအကွဲမၤတၢ်လဲၣ်ပှၤတဂၤအံၤဟါ, တၢ်မ့ၢ်သးသုသ့ၣ်တသဲဘၣ်, အတဘျီန့ၣ် ဖံသးပှၢ်ဟဲက့ၤ ပှၤဟဲက့ၤမၤဖျိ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 , အ့ဟ့, သ့ၣ်တခိၣ်အံၤဒီးသ့ၣ်လၢခံသ့ၣ်လၢပျၢၤဒီး, ယဟဲဒိကနံၤဘၣ်နၤ ယဟဲဃ့ၢ်ဘၣ်နၤ ဟဲဟးဘၣ်နၤ ဒီးယဟဲဂၤတၢ်တဝံၤတရိဝံၤဖုးယၤကဲနီတဘျီဒီး, အါအါ, ထီမံၤ, ခီလီၤဝဲထီၣ်ဘးမးလၢတဘျီဒီး, သ့ၣ်ဒ့ဖဲလဲၣ်တဒ့ဖျ့ယၤလဲၣ်နၤ အဝဲနဟးကွၢ်ဟးကွၢ်တၢ်ဝါဝါဝါတထံၣ်သ့ၣ်ဒ့ဘၣ်နၤအါ, တဘျီန့ၣ်မ့ၢ်မၤကလဲၣ်မၤကလီၤသ့ၣ်ယၤဘၣ်နၤ မဲာ်သးချံန့ၣ်လဲၤကျ့ၤဒီးဘၣ်လၢသ့ၣ်ခံန့ၣ်, လဲၤမၤအဂီၢ် တထံၣ်န့ၣ် ဖံသးပှၢ်ကိးဖှဲးနၤဝဲနၤ ဝဲဖံလံၤ, ပိာ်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 လၢ ကလၤကျီမံထံချီဆၢဧၢ, သုမၤလၢသ့ၣ်ဖးဒိၣ်ခံဒီး, မ့ၢ်သုခီၣ်သံမဲာ်ချံဟါဟါ, ဟဲက့ၤလီၤလၢ သ့ၣ်ခီၣ်ထံးလ့တမီၢ်, ဟဲက့ၤယၤတဘျုးတၢ်ယါမီခွါဒီးဖံလံၤအံၤ, လံၤဖိ, သုမၤလၢ သ့ၣ်ဖးဒိၣ်သ့ၣ်ဖးထီ က့ကၢ်စုလံာ်ခီၣ်ပျၢ်လီၤတဲာ်ပျိၢ်ကၢ်ဆဲဝ့ၤ သုမၤက့ၤကၢ်လဲၣ်, မၤလၢသ့ၣ်ခီၣ်ထံးလၢထံၣ်ဖံလံၤ, ဟဲက့ၤလီၤလၢ မၤလၢအခုၣ်မၤလၢကဘၣ် မၤလၢသ့ၣ်ခီၣ်ထံးဟီၣ်ခိၣ်လိၤဒီး ကိညၢ်ဝဲတကဲတကဲသူၣ်ကဲသးတလုာ်သူၣ်တလုာ်သးဘၣ်, ဟဲက့ၤအီၤတဘျုးတၢ်ယါလၢအံၤန့ၣ်, ဟဲက့ၤလီၤလံၤဖိ, ဟဲက့ၤလီၤ ပှၤ ဖံသးပှၢ်န့ၣ် ဃဲၤတိပျ့ဘၣ်ဆၣ်နာ်က့ မ့ၢ်ဘၣ်ဃးလၢတၢ်ကိးဒီးကပၤဒုးနီၣ်ဂံၢ်တၢ, ကိး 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 ပှၤမိၤဆိဖးဒိၣ်ဖးအီၤလၢကိၢ်လိာ်တနၤ, ဖံသးပှၢ်တဂၤဒီးကိးဒီးကိးညီတပှၢ်တၢၢ်နၤ, ပှၤတဂၤမ့ၢ်တသ့ၣ်ညါတၢ်ဘှံးတၢ်တီၤအသးဘၣ်ဟီ, တဘျီန့ၣ် မိၤဆိဖးဒိၣ်ဖးအီၤလၢာ်န့ၣ် ကွၢ်လီၤဝဲဖံသးပှၢ်န့ၣ်, ဖံသးပှၢ်န့ၣ် အမဲာ်သးချံန့ၣ် တကွၢ်လၢအအိၣ်ဘၣ်နၤဧၢ, ဘၣ်ဆၣ်နာ်က့ အဝဲသ့ၣ်ညါဝဲတမ့ၢ်ပှၤကူပှၤကညီဘၣ်န့ၣ်, မ့မ့ၢ်လၢမိၤဆိဖါတံၢ်ဖးဂံၢ်သူပၢ်တခီန့ၣ်, ဟ့ၣ်ဒီးတၢ်တၢ်ဖျဲၣ်ဖိဒိၣ်, ဘၣ်စ့ယၤသုနၤဖံသးပှၢ်ဂၤဒုး, ဘၣ်စ့လီၤ, ယကစ့ဒၣ်ဝဲ, နကစ့ဆိလၢညါဧါ, နတဲမးနၤန့ၣ်, စ့ဘၣ်စ့ဘၣ်, မၤလၢနၤမၤလၢနၤ, အၢန့ၣ် တဘျီန့ၣ် မိၤဆိဖးဒိၣ်ဖးလၢာ်တဲအီၤမ့ၢ်န့ၣ် ဖါတံၢ်အိၣ်ဃဲ, အတဘျီန့ၣ် မိၤဆိဖးဒိၣ်ဖးလၢာ် နကနၣ်ဝဲအဖံသးပှၢ်တဂၤဒုး တၢ်ကမၤတံာ်တာ်ဒီဒီနၤမုၢ်ဝါလီၤ, မ့ၢ်တစ့ဘၣ်ဒုး တၢ်မၤတဝံၤဘၣ်. တဘျီန့ၣ် ဖးပျဲၢ်ကွၢ်လီၤ, ကိးဖးဒီးလၢကလုၢ်ဖးဒိၣ်န့ၣ် အိ တၢ်ဖံ လံၤဖိ နတဲဆၢယၤလံမ့ၢ်န့ၣ်, အါဖံ, ပၢ်, ပြူကၢ်လါတၢ်ကိးနကိးကဲ တၢ်မိၢ်နမိၢ်ကဲ တၢ်မၤနမၤကဲ, ဒီးဖံဧၢ, နတသ့ၣ်ညါတၢ်ဘှံးနသး နသ့ၣ်ညါတၢ်တီနသးယၤ, ဖံသးပှၢ်ကွၢ်ဒီးအံၤ, လံၤဖိ, သ့ၣ်ညါတၢ်ဘှံးတၢ်တီသးဘၣ်, လၢဖိလၢလံၤဂီၢ်တၢ်ကိးတဘျုးတၢ်ယါ အတၢ်လီၤဘှံးလီၤတီၤန့ၢ်ဝဲလဲၣ်. မိၤဆိဖးဒိၣ်ဖးလၢာ်ကွၢ်လီၤဆွံအီၤ, တထံၣ်န့ၣ်ဟဲဝံကုဒီဒုထၢၣ်ဒီဖျၢၣ်န့ၣ်, နကတလံၣ်အီၤမးယၤလၢနတဘျုးတၢ်ယါ, မ့မ့ၢ်လၢပှၤတၢ်ဂုၤတၢ်ဂၤတၢ်လံၣ်ဒ်ယတတဲနီတမံၤဘၣ်, မ့မ့ၢ်လၢနသးပှၢ်သံလံၣ်တဘ့ၣ်အံၤ လံၣ်တဘ့ၣ်ဝဲလဲၣ်, နသးပှၢ်သံလံၣ်တၢ်ကါအံၤအါအါ နလံၣ်ယၤန့ၢ်ဝဲလဲၣ်, လံၣ်ယၤတန့ၢ်ဘၣ်. ဟဲတၢ်တီၢ်ဖံ ဒီးနကၠီမၤတဘျုးတၢ်ယါတဘၢဘၢန့ၣ် အစ့တပျ့ၤဘၣ်လၢယၤအံၤဃီ, ယဟဲကၠီဒီးမိၢ်ဒီးခွါက့ၤ နဘၣ်သးဖၢအီၤညီတဖၢဧါ, နမ့ၢ်ဘၣ်သးဖၢအီၤတဖၢဃီဒီး ယကပျဲဖၢနၤထံၣ်, န တၢ် ဆိကမိၣ်လၢသးပူၤတၢ်လံၣ်နလံၣ်ပှၢ်သံယါ, အတဲနၤမုၢ်ကထံၣ် အဝဲလဲၤတလၢဖုကဲနီၤ ဖိသ့ၣ်လံၤသ့ၣ်ထးခိၣ်ယီၤ, အဝဲတၢ်လံၣ်နလံၣ်ဖုယၤကဲအံၤ န့ၢ်ဝဲလဲၣ်, တဘျီန့ၣ် နမ့ၢ်လၢဖံသးပှၢ်န့ၣ်ကွၢ်ဒီး လံၤဖိ, ဒီးနဟဲကၠီမိၢ်ခွါန့ၣ်မ့ၢ်တၢ်ညါသူဃဲယၤနၤ, တၢ်တီၢ်ဖံ, ညါသူဝဲဃဲဝဲသ့, ညါသူဝၣ်ခိၣ်နၢ်ဟူဧါ, တမ့ၢ်ညါသူလၢ ပှၤလဲၤပှ့ၤဝဲလၢစ့ဒါဖိ, တမ့ၢ်ပှၤလဲၤပှ့ၤလၢကီၤလၤသူကျါစ့ဒါတမ့ၢ်ဘၣ်နီၤ, အအံၤတမ့ၢ်ဖးဘုသီပၢ်အဆဲးဘၣ်, ပှၤမၤဆါညါသူန့ၣ် တဒ်သိးယကစၢ်တ့ဘၣ်တၢ်တီၢ်ဖံ, ညါသူဝၣ်ခိၣ် ညါသူဝၣ်ခိၣ် လံၤဖိညါသူမ့ၢ်ဃဲဒီး နပျဲနီၢ်ကွၢ်ဖံနီၤ တဖၢ ဖံကအီၣ်မၤကွၢ်နမိၢ်ကျိဆၢန့ၣ်, တၢ်တဲအီၤမ့ၢ်လံဂ့ၤလံဖံ, အမိၢ်ဆိဖးဒိၣ်ဖးအီၣ်, အဝဲဖးအီၣ်လၢာ်တကျီၢ်လီၤက့ၤဝဲအလိာ်ချံဃဲဃဲန့ၣ် နဆွံလီၤက့ၤဝဲလၢအကျါ, တကျီၢ်လီၤက့ၤအဘျါအံၤဃဲဃဲန့ၣ် အဖးပျဲၢ်ထးအုးဒီးဝဲဘျါအံၤလၢအသီ, ဘျါအံၤတၢ်အူတၢ်ပီတစှၢၤန့ၣ်, တၢ်အံၤလၢဖဲန့ၣ် ယၤခီယၤခီဝံၤန့ၣ်, မိၢ်ဆိဖးဒိၣ်ဖးအီၣ်လၢာ်ထးအုးဒီးဝဲလိာ်ချံတၢ်အူတၢ်ပီလၢဖးန့ၢ်ဝါဟးကလးတဖျၢၣ်, တဒိးဝဲဒုး, ကမၤဝဲတထံၣ်ဃီလၢဘၣ်မုၢ်လၢ်ဆၢသၢလဲၣ် လၢအမၤပာ်ဝဲအဖျၢၣ် 10 န့ၣ်မ့ၢ်နီၤ, န့ၢ်ဝဲဃီအဖျၢၣ် 20 နာ်က့န့ၣ် မၤဝဲအဖျၢၣ် 10 လီၤ, အဂၤကျါကသူဝဲလၢခံ, တၢ်အံၤလၢဖဲန့ၣ်တဖျၢၣ်န့ၣ်, အအံၤဖါတံၢ်ဖးကိာ်ဘှ့ပၢ်ကွၢ်ကစၢ်ကျီဘီပှၤတဂၤကဖၢဝဲတၢ်ပှၢ်သံတဘ့ၣ်ဒီး ကဖၢတၢ်တဘ့ၣ်တၢ်တၢ်ပှၢ်သံသွံၣ်သံလၢဒီး ကဖၢလီၤဝဲဒီးကဂီၢ်ဒီးဂီၢ်ကီၢ်ဖဲအသ့တၢ်မ့ၢ်တၢ်မၤတ့ၢ်လီၤထုးပသံဘျါအ့ၣ်ဒီးလိာ်ချံ, ထီၣ်ကျိဖျီဖးဖီန့ၣ်, အတၢ်မ့ၢ်သးဝဲသဲဝဲတဘူၣ်ဘၣ် နတၢ်, တၢ်အုးလၢမိၢ်ဆိဖးဒိၣ်ဖးလၢာ်တ့ၢ်လီၤဝံၤန့ၣ်, ကဲဖံ, ဝံၤလံတဘျီညါ, ဆွံလီၤဒၣ်နမိၢ်ဒီးညါမုၢ်ညါသူ ပှၢ်ကနၤလံတၢ်တဲအီၤဖံ, ဃဲမးဃဲမးကဲ တမံၤဂ့ၤတမံၤန့ၣ် နအါထီၣ်နကိာ်ပူၤဒီး, ယကဖၢလီၤလံနၤတထံၣ်, ဖံသးပှၢ်အါထီၣ်ညါကိာ်ပူၤဝါ အိၣ်ဖါတံၢ်ဖးကိာ်ဘှ့ပၢ်ကွၢ်လီၤဝဲကလၤကျီမ့ၢ်သုးခံရီၤယၤ အိၣ်ပှၤကိာ်ပူၤတပူၤ တမ့ၢ်ပှၤကိာ်ပူၤမုၢ်ဆ့ၣ်မုၢ်ဂီၤ ကိာ်ပူၤလ့ပှၢ်သံပူၤဒီး, အမဲာ်ဆွဲလီၤခီၣ်ဆွဲလီၤန့ၣ် အိၣ်ညါမးသၢကထၢန့ၣ်, ဖါတံၢ်ဖးကိာ်ဘှ့ပၢ်ကွၢ်လီၤဝဲတၢ်အံၤလၢတလီၤဆီဒီးတလံၤအကိာ်ပူၤဘၣ် ဒီးတၢ်သွံၣ်သံတဘ့ၣ်ဒီး ပှ့ၤ အမဲာ်ဆွဲခီၣ်ဆွဲလီၤညါတဘျုးပတီၢ် အိၣ်တၢ်ဒီဖိဒီး, တၢ်ကဲဖါတံၢ်ထံၣ်ဘၣ်နီတဘျီဘၣ်ဒီး, တၢ်တဲအီၤဖါတံၢ်နကထံၣ်ဘၣ်ဝဲလဲၣ်, တၢ်လၢယၤမးယထံၣ်ဘၣ်ခဲခဲတဘျီယလီၤ တၢ်သွံၣ်သံလၢအကနၣ်အံၤန့ၣ်, တၢ်တဲအီၤဖါတံၢ် ပျဲကဲပျဲကဲ, ဖီဃာ်တၢ်မ့ၢ်မၤအီၤ မိၤဆိဖးဒိၣ်ဖးလၢာ်ဂီၢ်လီၤတီတီဖဲန့ၣ်ဖံသးပှၢ်န့ၣ် ကိာ်ပူၤဒီးကိာ်ပူၤန့ၣ် လိၤလံဧါ, လၢလိၤတထံၣ်န့ၣ်, မိၤဆိဖးဒိၣ်ဖးအီၤလၢာ်ဖးလီၤတထံၣ်န့ၣ် ကျီပူၤဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျီပူၤဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ်, လၢန့ၣ်ခီဖံသးပှၢ်လၢဟီၣ်ခိၣ်ခိၣ်န့ၣ် ကိးဖှါဝဲတထံၣ်န့ၣ်, မ့ၢ်ပှၤကူပှၤကညီကလုာ်နီတဘျီဝဲလဲၣ်. ပှၤ နတၢ်ဘီၣ်သိၣ်မိၢ်ပှၢ်သံဝဲတဒုန့ၣ်, ကိးဖှါငွဲၤလီၤထံၣ်န့ၣ် ပၢ် မ့ၢ်ဘၣ်ဃးလၢမိၤဆိဖးဒိၣ်ဖးအီၤလၢာ်န့ၣ် တၢ်အံၤလီၤကဒီးဝဲလိာ်ချံတၢ်အူတၢ်ပီတဖျၢၣ်န့ၣ် ဃဲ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 ဝံၤန့ၣ်, တၢ်အံၤလီၤဝံၤန့ၣ် ကွၢ်လီၤဝဲ ပှၤကွၢ်တၢ်မၢဟုကလးဒီး ကွၢ်ဝဲန့ၣ် တၢ်တဒုအံၤ ကမၤဝဲဒံးဧါ, သးကကိးဘၣ်မၤခံထံဧါ, ဟ့ၣ်မၤခံထံတၢ်ဂ့ၢ်ကီအိၣ်ဝဲလဲၣ်, သဲဘၣ်, အတၢ်ဂဲၤပျုၢ်ဂဲၤပျုၢ် ပ့ၢ်တၢ်အံးဆ့ဆိအံးကၠီကျီဒီးဖဲန့ၣ် ပၢ်တဲတသ့လၢၤဘၣ်နၤ အံးမွၤထးအုးဟီၣ်ခိၣ်ဖဲန့ၣ် ချုးမးခံကၢသၢကၢန့ၣ်, ရံလီၤမးဖဲန့ၣ်ဘၣ် အစုဒ့န့ၣ် ဝၣ်ဃီဝဲသ့ၣ်ဖိဘၣ်ဖိဖဲန့ၣ် ကၢ်မၤတဘျုးခိၣ်ဝံၤန့ၣ် တတဲကခီဒ်န့ၣ်တဲ, တဲတဲန့ၣ်, သံဝဲဖဲန့ၣ်တၢ်ကတီၢ်ထံဖဲန့ၣ် ဂီၤအုးကလးန့ၣ်, အတၢ်ကွၢ်လီၤဝဲဒ် နဘီၣ်သိၣ်မိၢ်ပှၢ်ဝဲတဒီတဒုဒီး, တဘျီန့ၣ်သဲဘၣ်, ပၢ်နၢ်ဝဲအိၣ်ခိးကဒီးနၤ, အထံၣ်န့ၣ်မ့ၢ်ဘၣ်ဃးလၢဖါတံၢ်ဖါကိာ်ဘှ့ပၢ်ဒုး ဟဲသဲလၢၤဘၣ်နၤဧၢ, အံၤဒီးပှ့ၢ်ပြံကလါ, ပှၤတဂၤ အ အၢ ကျိတကျီၢ်တၢ်ပၢ်အိၣ် အတၢ်တဲဝဲတၢ်န့ၣ် လၢကျိပၢ်အိၣ်ထံးခီန့ၣ် ဖါတံၢ်ဖးကီၢ်ဘှ့ပၢ်နၢ်ပူၤတအၢယံၤလီၤဝဲန့ၣ်, ဘံတံၢ်မးနၢ်ပူၤ ဆွံတံၢ်မးနၢ်ပူၤဒီးစုနၢယံၤလီၤ. ဖါပျဲၢ်တဘျီန့ၣ်တသဲလၢၤဘၣ် ကွၢ်န့ၣ်မၢပှၤဒုး နၢ်ပီၢ်ခံသးဆူၣ်ဝဲသၢ ပှၤနၢထံနၢကီၢ်ဒီး တၢ်လၢညါယဟဲတဘျီန့ၣ် ယတိၢ်တၢ်ကဲအံၤဒီး တဲလၢခးပီၢ်တဂ့ၤ ခးမးတထီၣ်ဘၣ်ဒီး အမ့ၢ်လၢပှၤခးဝဲသံဒုးဖု ပှၤဝဲဒုးကဘၣ်မ့ၢ်ကၠီလိာ်ကၠီပၤလၢခူၣ်လၢပှၢ်တကပၤဃီ သဲဘၣ် ခိးကွၢ်ဒီးကွၢ်ထံ တကတၢၢ်ဒံးဘၣ်တၢ်မၤအံၤန့ၣ် တဘျီန့ၣ်အဝဲခိး ခိးခိးဒၣ်ကတုၤလၢ ဖးဖီမုၢ် ထီၣ်လၢမုၢ်ဂီၤတကပၤန့ၣ် တဘျီန့ၣ်လၢအယံၤန့ၣ် တၢ်ဟဲကိးသီၣ်တခါန့ၣ် ဝဲ တၢ်ဖံ ဝဲ တၢ်ဖံအီၤ ဟဲကိးဘူးထီၣ်ဘူးထီၣ်ဟဲ တဘျီန့ၣ်လၢန့ၣ် မိၤဆိဖးဒိၣ်ဖးအီၣ်လၢာ်ဒီး ဖါတံၢ်ဖးကီၢ်ဘှ့ပၢ်ဂၢၢ်ဒီးဆ့ၣ်နီၤကၠီကၠီခီဃဲ အတၢ်ဟဲကိးန့ၣ် တၢ်မ့မ့ၢ်ဒ်သိးလၢပှၤ နတၢ်ကိးလၢမုၢ်ဆ့ၣ်လၢမုၢ်ဂီၤဒီး နနၢ်ဟူဘၣ်က့ၤ တၢ်မ့ၢ်သးကိးဝဲထံၣ်လၢ သီၣ်ဆါမးတုၤလၢနၤကလ့ၢ်န့ၣ် အတၢ်ဟဲကိးဝဲ တၢ်ဖံအီၤ ဝဲ တၢ်ဖံ ဟဲကိးဘူးထီၣ်ဘူးထီၣ်တုၤလၢခိၣ်ပၢ်တန့ၣ် တၢ်ဖံတဂၤမ့ၢ်နလဲၤဒီးဖျဲၣ် ယပိာ်နလီၤထံၣ်နခီၣ် နဟဲဒၣ်ကျဲဖဲအံၤန့ၣ် မ့ၢ်နလဲၤကဒီးဖဲလဲၣ်နၤ အိ တၢ်ဖံ သုသ့ၣ်ဒီသကိး ဒီသကိးဝဲလဲၣ် သုသ့ၣ်ဒီဖိဒိၣ်ဖါတံၢ်ကလုၢ်န့ၣ် သ့ၣ်ခံကွၢ်လီၤဝဲဟ့ ဖုသးပှၢ်ခိၣ်သးခံဆူၣ်ဝါဟၢ ကလး သဲဘၣ် တၢ်ဟဲဘူးထီၣ်ဘူးထီၣ် တၢ်အုၣ်ဖဲတၢ်လီၢ်ဖဲန့ၣ်တခွ့တခွါလီၤဒုး ဖုသးပှၢ်န့ၣ် တၢ် ပှၢ်ဖုသးပှၢ်တၢ်တဲဝဲ တလံၣ်ဒီးဖးကမၤတဘ့ၣ်ပြံဝဲလၢအခံန့ၣ် အဝဲကွၢ်ကွၢ်တၢ်ဘီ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 ဖဲန့ၣ်တခါန့ၣ် ဟဲကိးညါမးကးကၢကးကၢဧၢ အဝဲကွၢ်လီၤဝဲဒီး ကိးဖှဲးနၤဧၢ, တၢ်ဖံဧၢ, တၢ်ဖံဧၢ, နဟးတၢ်ဖဲဟံၣ်ခိၣ် နဟးတၢ်ဖဲဟံၣ်ဃၢၤဒီး မ့ၢ်မနုၤအံၤမနုၤကိၢ်နၤလဲၣ်. အအံၤနက့ၤ ဒၣ်ဟုၣ်မၤယၤလၢကီၢ်ကဒၢန့ၣ်, တၢ်ဖံဧၢ, မ့ၢ်နနၢ်ဟူယၤဒံးဧါ. တၢ်ဖံ, တၢ်ဖံဧၢ, နမ့ၢ်နၢ်ဟူဘၣ်ယၤန့ၣ် ကွၢ်ဒီးကွၢ်ယမဲာ်တဘျီ. တၢ်ဖံ, တၢ်ဖံဧၢ, မိၤဆိဖးဒိၣ်ဖးအီၣ်လၢာ်ကွၢ်လီၤ အ့ၣ်ဟ့ၣ်ပှၤတဂၤဒီးမ့ၢ်ပှၤသံလၢကိးဖးဒီးယုၢ်, တဘျီန့ၣ် မိၤဆိဖးဒိၣ်ဖးအီၣ်လၢာ်ကွၢ်ဒီး အၢ တၢ်ဖု, ဒီးပှၤသံလၢဒီးမ့ၢ်နကိးမၤပျုၤဝဲ ပှၤသံလၢပှၤဂဲၤဆၢထၢၣ်ဝဲလဲၣ်ဝဲလဲၣ်နကိး, ဝဲဖိဒိၣ်, အ့ၣ် ထံချီဆၢဖိဒီးမ့ၢ်လၢယပျံၤတၢ်လံဒီး နကိးဖးလီၤကဒီးကလဲၣ် တၢ်တဲအီၤဖိဒိၣ်. မိၤဆိဖးဒိၣ်ဖးအီၣ်လၢာ်တၢ်တဲ ဖါတံၢ်, နဟးပျံၤမတၤလဲၣ်နၤ, နၤတဂၤနဟးပျံၤတၢ်ဒီဒီတကးဒံး, တၢ်ဒူတၢ်ကိၢ်ဒုး နကဒုးအီၤဒုး, နကဘၣ်မၤ နကဘၣ်ကွၢ်မဲာ်မ့ၢ်ဘူးယံာ်ယဲၢ်, နကွၢ်မဲာ်တဘူးအီၤ. ဖါတံၢ်ဖးကီၢ်ဘှ့ပၢ်န့ၣ် ပျံၤယဲၢ်ဖိဒိၣ်, နမ့ၢ်ပျံၤန့ၣ်အိၣ်ဃိဒိၣ်. မိၤဆိဖးဒိၣ်ဖးအီၣ်လၢာ်ကွၢ်တၢ်, ဖုသးပှၢ်န့ၣ်ကွၢ်တၢ်, ဖုလံ, တၢ်မၤဝဲကဲနတၢ်မၤ, တၢ်မၤဝဲယတၢ်မၤလီၤဖု, သုအိၣ်တသ့သုအိၣ်တဘၣ်သုအၢသုသီ, ပှၤဒူလၢၢ်ခိၣ်ဖိဟဲလၢသုလီၢ်သုကျဲသုအီၣ်တူၢ်အီၣ်ကလီ, အဝဲဒုး တိၢ်နီၣ်ဃာ်ယမံ, တၢ်အံၤန့ၣ်ဖးအီၣ်လၢာ်, အီၣ်လၢာ်အီၣ်ထးအီၣ်လ့အီၣ်ကွါ, အီၣ်ဒီးတၢ်မံသူတၢ်မုၢ်ဃာ်ဘီၣ်သိၣ်တၢ်ကဝဲၤတဲပဲာ်ပီတဃာ်နၢ်ဟူဧါ, တိၢ်နီၣ်ဃာ်နီၤ ဖးအီၣ်လၢာ်, လၢာ်န့ၣ်တၢ်မၤလၢဒူလၢၢ်ခိၣ်န့ၣ်, တကမၢအီၤဒ်သိးတကၢ်လိလီၤနၢ်ဟူဧါ, ဟု, တိၢ်နီၣ်ဃာ်ဖးအီၣ်လၢာ်, ဖးပျဲၢ်ဂီၢ်လီၤကီၢ်ကျိန့ၣ်, ဖုသးပှၢ်ကွၢ်ဒီး သုခံဂၤဒုးတနၤညါဒုး ယတပျဲက့ၤသုနီတဂၤဘၣ်, လံၤခွါဖးအီၣ်လၢာ်, နအ့ၣ်ဟ့, ဖိသၣ်ညါကၢ်ခိၣ်ထံဘီၣ်သးနၢပှၢ်ဘူးနအ့ၣ်လီၤမးလၢနကျံ, အ့ၣ်ဟ့ တၢ်နဆိကမိၣ်ယၤလၢပှၤဖိသၣ်ထါမတၤအံၤစံးပြဲၣ်ယဲယသးပှၢ်လံနီၤ, နတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်အိၣ်တ့ၢ်ကဲးဒီးမွဲဖဲနမီၢ်ကျိခိၣ်ထီၣ်, နဆိကမိၣ်လီၤသးလၢ အ့ၣ်ဟ့, ယကိၢ်လိဒီးလံ, ဖးပျဲၢ်ဟဲဃီၤညါထၢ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 , လၢဟဲဃီၤကတုၤလၢသ့ၣ်ခီၣ်ထံးတၢ်သီၣ်ဂူာ်ဖီ, ဖုသးပှၢ်ဖျိးဖဲလီၢ်ခံဖဲန့ၣ် ခံကုသၢကုခံကမီၤသၢကမီၤန့ၣ် အိၣ်ဂၢၢ်နၤမးတလံၤဒ်လဲၣ်, ဘၣ်ကၢ်ဃဲနီတမံၤလိာ်, ဟီၣ်ခိၣ်ခုၣ်လံလူၤ, တမ့ၢ်ဟီၣ်ခိၣ်ခုၣ်ကျါဘၣ်နာ်က့န့ၣ် ဟီၣ်ခိၣ်ခုၣ်ဝဲသ့, ဖျိလီၤခံဖဲန့ၣ် တမ့ၢ်ဖျိထံန့ၣ်နီၢ်ကစၢ်တဂၤဒီး အကျိၤဖဲန့ၣ်တရိက့ၤဒီး, တဘျီန့ၣ် မိၤဆိဖးဒိၣ်ဖးအီၣ်လၢာ်ကွၢ်လီၤ, နတၢ်တဂၤဒုးဖးကြၢးလီၤဝဲ, စ့မ့ၢ်ဝံၤလီၤဒုး မ့မ့ၢ်လၢအဂၤကျါဒုးလိၣ်လၢၤဘၣ်, အဝဲတၢ်တလိၣ်အံၤဒုးစ့မ့ၢ်န့ၢ်တန့ၢ်, မ့ၢ်တန့ၢ်ဘၣ်ဒုးဆီတၢ်ဘူၣ်ဒီးဆီကစၢ်လီၤ, နာ်က့ဒုးနၢ်ဝဲဘူၣ်ယလီၤလိာ်ချံန့ၣ်, တဘျီန့ၣ် ဖုသးပှၢ်န့ၣ်ဟဲကွၢ်ဒီး အမဲာ်သးချံအိၣ်ဂီၤအု, ကလီၤနၤ, ဖုလံ, နဟဲလၢယတၢ်လီၢ်တၢ်ကျဲနၤအံၤ နမၤတၢ်ပိၢ်တလၢန့ၣ်နီၤ, နမၤဒီးနမိၢ်ကျိဆၢန့ၣ် နဘၣ်သးဖၢတၢ်ဖၢတၢ်, တၢ်ဖံးဒီး ယကိၢ်လူၤတၢ်လံ, ယၤထီၣ်စုလၢကမွၤဃီပှၤသ့ၣ်န့ၣ်တၢ်သီၣ်ဖီ, ဖျိဖဲလီၢ်ခံဖဲန့ၣ်တကု, တဘျီညါ ပှၤဖုသးပှၢ်န့ၣ်ကိၢ်လူၤနၤ, နဒ့ဘၣ်ဒ့ဆူၣ်နၤ, မ့ၢ်စံးလၢယဲကၠီၤစုကွဲးဒ် ဒ့အီသံး ဒ့မူၤထီၣ် ဒ့မူၤထီၣ် ဒ့ဂ့ၤထီၣ်, ဒ့မူၤထီၣ် ဒ့ထံဆးထီၣ် ပှၤလၢန့ၣ်နာ်က့န့ၣ် တၢ်စံကွီၤထးအိၣ်ဝဲဖဲန့ၣ် တၢ်မ့ၢ်မဒုထူမဒုထူသ့ၣ်ဒ့ဖျ့ဝးဒ့တီၢ်သ့ၣ်ညါဘၣ်, ဖျိဝဲဖဲန့ၣ်ဘူးဒီးတချံ, အမိၤဆိဖးဒိၣ်ဖးလၢကွၢ်လီၤတၢ်ဖု, နမ့ၢ်ပာ်လီၤသးလၢနထံဆးန့ၣ် နကွၢ်ထီၣ်ကဝဲလၢတဘျး နကိာ်ပူၤမ့ၢ်တလီၤသွီဒ်သိးတၢ်ဖံးဘၣ်န့ၣ်, အဖုသးပှၢ်န့ၣ်ကွၢ်ဒီး တၢ်တီတၢ်ဖံးန့ၣ် အီၣ်ဝဲတၢ်တၢ်အီၣ်တၢ်ဆူၣ်အီၣ်တၢ်ကဲ, လၢလီၢ်လၢကျဲနာ်က့ သးပှၢ်တမီၢ်န့ၣ် အီၣ်တၢ်ကဲကမၢတၢ်မုာ်, လ့လ့လ့ မၤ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 လၢယၤ နမ့ၢ်ပာ်လီၤသးလၢနထံဆး, နမိၢ်န့ၣ်ကဆံဃဲလဲၣ် ယကကမၢဂီၤတထံၣ်, ဖးပျဲၢ်အါထီၣ်ဝဲကိာ်ပူၤဧါ, မိၤဆိဖးဒိၣ်ဖးလၢာ်ဃီဒုးကွၢ်လီၤ နအါထီၣ်နကိာ်ပူၤဧါ, ဖးပျဲၢ်ဂီၢ်လီၤခီကျိန့ၣ် လိၤလံဧါ, လၢလိၤတီတီကိာ်ပူၤဒီးကိာ်ပူၤန့ၣ်, မိၤဆိဖးဒိၣ်ဖးအီၣ်လၢာ်ခွဲးလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျီပာ်ဒီးဝံၤထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် လၢဟီၣ်ခိၣ်ခိၣ်လၢန့ၣ်ကိးဖးဒီးထံၣ်န့ၣ်, နဖုသးသူကလုၢ်ဖုသးပှၢ်ကလုၢ်ဝဲလဲၣ်, ဘီၣ်သိၣ်ပှၢ်သံဖးဂီၤမဲာ်ဝဲတဒုကလုၢ်န့ၣ်, မ့မ့ၢ်လၢမိၤဆိဖးဒိၣ်ဖးအီၣ်လၢာ်န့ၣ် ကွၢ်လီၤဃီဝဲန့ၣ်ဖု, မၤဆၢဖုနၤ ပှ့ၤတၢ်ကိးဖးဒၣ်န့ၣ်, မ့မ့ၢ်မးလၢအဆူအဆါကတဲဝဲတမံၤဒံး, ကိးဖးဒီးလၢကွၢ်လီၤဝဲန့ၣ်တၢ်ယဲၢ်မးဝဲ မ့ၢ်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 နီၤ ပှ့ၤဘီၣ်သိၣ်ဖးဒိၣ်တဒုန့ၣ်, တပြဲဘီၣ်သိၣ်ဘၣ်, ဒီးတဘျီန့ၣ်, မိၤဆိဖးဒိၣ်ဖးအီၣ်လၢာ်ကနၣ်ဝဲဟ့ တၢ်မၤဝဲနဘၣ်တွဲအဆိ နဘၣ်တွဲအဆိ, တၢ်လၢမ့ၣ်အူနဒိဝဲဒၣ်ဒုး နကဘၣ်မၤဒီး gymnastic က့ၤ, နတမၤဒီး gymnastic ဘၣ်ဒုးနညီမးနီၤ, အဖးပျဲၢ်တံၤလီၤကဒီးဝဲဘျါအ့ၣ်န့ၣ် တံၤလီၤဆီၣ်တံၢ် တံၤလီၤဆီၣ်တံၢ် ကြံးလီၤ ကြံးလီၤ ကြံးလီၤ, ဘူးကပှဲၤကျိပျီတပျီဒီး ဖးတံၢ်ဖးကိာ်ဝ့ပာ်ကွၢ်ဃီၤဝဲကလၤကျီမံၤဧၢ, ပှၤတဂၤမ့ၢ်အတံၤလီၤထုးပသံ, အတံၤလီၤကျိးဒုး မနုၤမ့ၢ်လဲၣ်န့ၣ်, မၤကွၢ်ဖဲသ့တၢ်မ့ၢ်တၢ်ယံၤဒီး, နာ်က့သဲဘၣ်, ဖးပျဲၢ်ခိးဆွံတၢ်ယၤနၢ်ပူၤန့ၣ်, တဘျီန့ၣ် တုၤလၢအဝဲတံၤလီၤဝဲလိာ်ချံဝံၤန့ၣ် ထးဒီးဝဲပစီၣ်ဖးဂီၤလၢ ထၢၣ်ပူၤတဘိန့ၣ် တၢ်သးန့ၣ်အိၣ်ဝဲသၢကမီၤ သးလၢမလဲၣ် သးလၢမလီၤဒုးသ့ၣ်ညါဘၣ်, ထးဒီးဝံၤန့ၣ်, ဖးပျဲၢ်ဘံလီၤဝဲလၢကျိပျီခိၣ်ထီဃဲဃဲဝံၤန့ၣ်, ကွၢ်လီၤဝဲလၢနတဂၤန့ၣ် ပှၤတၢ်ဘီၣ်သိၣ်ဖးဂီၤမဲာ်ဒီဒုန့ၣ်, ဟဲကံၣ်မးကျူမူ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 , ကတခွဲးဒီးလၢသ့ၣ်ခံန့ၣ်တၢ်သီညါမးထီ ဖျီဖဲလီၢ်ခံဖဲန့ၣ် ခံကုသၢကုန့ၣ်, ဘီၣ်သိၣ်တဒု ဘီၣ်သိၣ်ဒိၣ် မိၤဆိဖးဒိၣ်ဖးအီၣ်လၢာ်ကွၢ်လီၤဒုး, ဘီၣ်သိၣ်တဒုဒုး အကဘၣ်လၢအလဲၤမၤ 20 ညါ, ကဘၣ်လၢအပျၢ်အပ့ၣ် 20 ညါနၤဧၢ, အလဲၤမၤမ့ၢ်အပ့ၣ်လၢသ့ၣ်ညါဘၣ်နၤ, ပှၤတၢ်မ့ၢ်သးတဲလၢ ပှၤဘီၣ်သိၣ်ဖးဒိၣ်တဒု ဖျီဖဲလီၢ်ခံဖဲန့ၣ် ခံကုသၢကုန့ၣ် ပှၤဟဲကံၣ်ကဒီးလံ, ကျိမူကျိမူကျိမူ တၢ်သီကဒီးဖဲန့ၣ် အူဖီ မ့ၢ်တၢ်မနုၤခးပယီၤမနုၤသ့ၣ်ဖျ့ဝးဖျ့သ့ၣ်ညါဘၣ်, ဘီၣ်သိၣ်တဒု ဘီၣ်သိၣ်ပှၢ်သံတဲဝဲ, အမိၤဆိဖးဒိၣ်ဖးအီၣ်လၢာ်ခီဒုးကနၣ်ဝဲ, နတၢ်မၤဝဲတလိၤညါဘၣ် ဘၣ်စ့လီၤ, အဝဲဒုး မ့ၢ်တစ့ဘၣ်ဒုး မၤပီၣ်ယီၤပီၣ်ယီၤအံၤလဲၣ်ယီၤ, မိၤဆိဖးဒိၣ်ဖးအီၣ်လၢာ်န့ၣ် ပှၤနၤဂီၢ်လီၤဃီကျိဃဲ, အဝဲကွၢ်ဝဲကံၣ်လီၤ, ဘီၣ်သိၣ်တဒွံဘီၣ်သိၣ်ဆှါ တၢ်ဘီၣ်သိၣ်ဖးဒိၣ်ဒုးကဘၣ်ဆှါဝဲသ့ၣ်ညါဒိၣ်ကဘၣ်အီၣ်ဆၣ်လၢထံယီၤယၤ အဝဲဘီၣ်သိၣ်ဖးတၢ်အံၤဖးဂီၤမဲာ်တဒုန့ၣ် စံၣ်လၢအထံၣ်လၢနထံၣ်လၢအထံၣ်လၢနထံၣ်န့ၣ် အဖးအီၤလၢာ်ခးဝဲခးဝဲတအါယၤက့ၤဘၣ်နၤ ဖးပျဲကွၢ်ဝဲဒီးတၢ်တၢ်အီၣ်ဖးတံၢ် ကွၢ်မၤပျုၤမနုၤလီၤ ကွၢ်ကဒု ကွၢ်ကဒု အဒ်သိးလၢမိၤဆိဖးဒိၣ်ဖးအီၤလၢာ်န့ၣ် အတၢ်လဲၤခီဖျိန့ၣ် အိၣ်တစိၤက့ၤ ဖးတံၢ်ဖးကီၢ်ဘှ့ပာ်န့ၣ် အိၣ်တစိၤက့ၤ ဖးတံၢ်ဖးကီၢ်ဘှ့ပာ်ကွၢ်လီၤဝဲအီၤ ဘီၣ်သိၣ်တဒု စံၣ်ဖၠးကျဲမုၢ် ဟဲဖိဒိၣ်ဖိဒိၣ် တၢ်လၢဘီၣ်သိၣ်မ့ၢ်စံၣ်ယါန့ၣ် အမ့ၢ်စံၣ်ဖဲန့ၣ် အဝဲကက့ၤကီးလၢန့ၣ် တၢ်လၢဘီၣ်သိၣ်န့ၣ်ဖျဲး လၢအဝဲမ့ၢ်စံၣ်လၢနကဘၣ်ခးလၢနကပၤန့ၣ်ဘၣ်လီၤ. ဟဲ မ့ၢ်ယၤနတၢ်တီဖးတံၢ် တပျၢ်တဂ့ၤ တပျၢ်ဒ် နလီၤတဲာ်လၢဟီၣ်ခိၣ်ခိၣ် တၢ်တဲအီၤဖိဒိၣ်တပျၢ်ဘၣ်တပျၢ်ဘၣ် နမ့ၢ်တနာ်နစါကွၢ်မး ဘီၣ်သိၣ်န့ၣ်ဖျဲးန့ၣ် စံၣ်လၢအံၤန့ၣ် နကဘၣ်ခးလၢန့ၣ် နမ့ၢ်ခးဖဲအဝဲစံၣ်ဝဲအလီၢ်န့ၣ် တဘျ့ကီးလၢဘၣ်ခီပၤလီၤ. အဘီၣ်သိၣ်န့ၣ်စံၣ်ယဲလၢစံၣ်ယဲဆွဲယဲစံၣ်ယဲဆွဲယဲန့ၣ်မး မ့ၢ်ဧါဖးတံၢ် မ့ၢ်တၢ်တဲအီၤဖိဒိၣ် မ့တမ့ၢ်ဘၣ်န့ၣ် နထူလီၤတဲာ်ဖးတံၢ်လၢဟီၣ်ခိၣ်လိၤန့ၣ် ဖးတံၢ်တဲနီတမံၤဘၣ်. န့ၣ် ဘျီန့ၣ် မိၤဆိဖးဒိၣ်ဖးအီၤလၢာ် ပှၤကွၢ်ဝဲဘီၣ်သိၣ်တဒုန့ၣ် အတၢ်အိၣ်သးန့ၣ် စံၣ်ညါဆဲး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 လၢစံၣ်ထံးထွဲထံး စံၣ်ထံးထွဲထံး စံၣ်ထံးထွဲထံး လၢဟဲကီၢ်ဘူးကတုာ်ပှၤစံးကွၢ်တၢ်သးဖီ အဖျိးဖဲလီၢ်ခံဖဲန့ၣ်တကမီၤ ဘူးလီၤတကဲးနၤဘၣ် အတၢ်ကၠိကၢ်နၤ စံးကွၢ်န့ၣ် အဝဲသ့ၣ်ညါဝဲလံဖးအီၤလၢာ်န့ၣ် အဝဲမ့ၢ်မၤဒီးစံးမညါခံထံၣ်သၢထံၣ်မ့ၢ်တဲဝဲဒ် စံးကွၢ်ကဟးဂီၤလီၤ. ဖးပျဲၢ်ဂီၢ်လီၤကျိဆံးဝဲဃဲ ဘီၣ်သိၣ်န့ၣ်ဟဲစံၣ်ညါအစံၣ်အထွဲ အစံၣ်အထွဲ လၢဘီၣ်သိၣ်န့ၣ်န့ၣ် ဟဲကီၢ်စံၣ်ဘူးထီၣ်လၢကတုၤသ့ၣ်ခီၣ်ထံးလၢတချုးတခွဲဘၣ်န့ၣ် အဝဲစံၣ်ဂီၤလၢအစံၣ်ဆဲး လၢစံၣ်ဂီၤလၢအစံၣ်န့ၣ် မိၤဆိဖးဒိၣ်ဖးအီၤလၢာ်ဂီၢ်ကီးလၢအဆွဲန့ၣ် မိၤဆိဖးဒိၣ်ဖးအီၤလၢာ်ဂီၢ်ကီးလၢအဆွဲဝံၤတထံၣ်ဃီန့ၣ် ဖးပျဲၢ်ခွဲးလီၤတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ် လၢန့ၣ်ခီဘီၣ်သိၣ်ဖးဂီၤမဲာ်ဘီၣ်သိၣ်ဖးတံၢ်န့ၣ် ပ့ၢ်ကီးဖးဖျိးတဆ့ခိၣ်ဖဲန့ၣ် ခံကုသၢကု ခံကမီၤသၢကမီၤန့ၣ် ကီးဖးငွဲၣ်လူလံ. မ့မ့ၢ်လၢဖးတံၢ်ဖးကီၢ်ဘှ့ပာ်န့ၣ် နဖးပျဲၢ်ဝံဃ့ၢ်ကလါဟါန့ၣ် တၢ်နၢ်ပူၤန့ၣ်သီၣ်ညါမးတံၢ် တဲတသ့လၢၤဘၣ်. ဖးပျဲၢ်ခိၣ်ကဖီနၢ်ကပှၢ်လၢာ်ဒီး လၢန့ၣ်ခီမိၤဆိဖးဒိၣ်ဖးအီၤလၢာ်ကွၢ်ထွဲဝဲခံ နဒွးဘၣ် မုၢ်ကတထံၣ်န့ၣ် နအီၣ်မ့ၤမိၢ်ဂ့ၤသးတပာ်ဝဲ ကတဟဲဘၣ်နၤ တထံၣ်ညါပာ်လၢမိၢ်ဂ့ၤသးတကးဘၣ်မိၢ်ဂ့ၤဖိဒု ပြံကဒံမၤဟီၣ်ပှၤဖိ တခွါအံၤဖးမိၢ်ဂ့ၤဖိ နဒွးဘၣ်ဝဲသဝဲဘၣ်လၢခိၣ်ခိၣ်အူ ဘၣ်လၢခံခိၣ်အူ ဘၣ်လၢထးခိၣ်ခိၣ်အူ ဘၣ်လၢပျ့ၤပျ့ၤဂီၤ ပှၤ ဖးပျဲၢ်တချုးတံၢ်လီၤကျိဘၣ်ကွၢ်ထံန့ၣ် အတၢ်အီကရၢ်လီၤဖဲန့ၣ် တၢ်ကပာ်ထံဖဲန့ၣ် ငွဲၣ်လူဒီးငွဲၣ်လူ ငွဲၣ်လူဒီးငွဲၣ်လူန့ၣ် တၢ်ဘၣ်ဝဲဖံဘၣ်တပှၢ်ဖရူၣ် လီၤသဝီလိာ်ဖဲန့ၣ်တၢ်တဲဝဲ အိၣ်တဘျီန့ၣ် တပျ့ၤ တပျ့ၤတပျ့ၤဖဲန့ၣ် တဘံယၤဒီးအိၣ်က့ၤဘှ့းယုၢ် ကလၢတၢ် မၤသးဒ်လီၤ နတအိၣ်န့ၣ်ဧါ တဘျီန့ၣ် ဖးပျဲၢ်တၢ်အံၤလီၤက့ၤဝဲလိာ်ချံ လိာ်ချံနာ်က့ တမ့ၢ်လၢလိာ်ချံမုၢ်ဆ့ၣ်မုၢ်ဂီၤ တၢ်အံၤလီၤလိာ်ချံတၢ်အူတၢ်ပီယံၤလီၤ. တဘျီန့ၣ် ဖးပျဲၢ်တံၢ်လီၤဝဲဃဲ ဃဲ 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 တံၢ်လီၤဝံၤတဘျီန့ၣ် အိၣ်ဃိဒိၣ်ဃဲ တၢ်တဲအီၤဖျဲၣ်ဖါတံၢ် ကိးဘှ့ပၢ် နဲနတၢ်အူလီၤဒီးယုၢ်နနၢ်ပူၤ ဝံၤလံ ဝံၤလံ ပှဲၤဆံပှဲၤကီဝံၤလံ ဝံၤလံအဖိဒိၣ် မ့ၢ်တဲလၢဝံၤဒ် ဝံၤက့ၤ မ့ၢ်တဲလၢတဝံၤဒ်တဝံၤဒံးဘၣ် ကဲတၢ်တဲအီၤဖါတံၢ် မုၢ်တဝါဒံးဘၣ်န့ၣ် အိၣ်ဃိဒိၣ် ဖါတံၢ်ဖးကိးဘှ့ပၢ်ကွၢ်လီၤဝဲကလါကျီမံၤဧၢ ဘီၣ်သိၣ်ရံလီၤဖဲန့ၣ် ခံဒုဒီးတမ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤ ဘီၣ်သိၣ်ဖိသၣ် ဘီၣ်သိၣ်ပှၢ်သံဝဲဒီး တဘျီန့ၣ် တဲတသ့လၢၤဘၣ်ခီ အနၢ်ခီ ခီခီဒီးကတုၤ မုၢ်ဘူးကဝါဒီးဖဲန့ၣ် 3 နၣ်ရံၣ်ဘျဲၣ် 4 နၣ်ရံၣ် မ့ၢ်တဲလၢပာ် 1 နၣ်ရံၣ်ဒီး မ့ၢ်စံးလၢကစၢ်စံးဒုးထိၣ်ဂံၢ်အိၣ်အိၣ် ဆီမံၤအိၣ်အိၣ်လံ လၢယံၤနတၢ်ဟဲကိးဖှါသီနၤ ဝဲဖံ ဝဲဖုအီၤ လၢန့ၣ်ခံအါအါ လၢန့ၣ်ခီဆိကမိၣ်ကတီၢ်လီၤမံကွၢ်တထံၣ်ဒီး တၢ်ခိၣ်ကဖီဒီးပာ်အၢဆ့ၣ်နီၤရီၤ မိၤဆိဖးဒိၣ် ဖးအီၤလၢာ်ကနၣ်ဝဲဃဲ မ့ၢ်လၢပစီၤပိာ်ခွါဒီး အဝဲသူဝဲတဘျီဂီၤလီၤ, ဝံၤန့ၣ်ဆူလၢကလၢအထၢၣ်ပူၤ တဘျီန့ၣ်ခီ အပိာ်မုၣ်ကလုၢ်နၤဧၢ တၢ်တဲအီၤဖါတံၢ် ပှၤပိာ်မုၣ်နၤ, မ့ၢ်မ့ၢ်မ့ၢ် ဖိဒိၣ်ပိာ်မုၣ်, အတၢ်ဟဲဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ် တုၤလၢထံၣ်တုၤကွၢ်ဖျါဒံးကွၢ်လီၤဝဲအါအါ, တၢ်ပိာ်မုၣ်ဝဲယၤမုၣ်ကနီၤတလ့ဒ့ဖိဒီး, အတၢ်ဟဲကိးဝဲဖံဖုဖံဖုန့ၣ် တဘျီန့ၣ်ကွၢ်လီၤကီးဝဲန့ၣ်တၢ်, ပိာ်မုၣ်တဂၤန့ၣ် ခိၣ်ဘိၣ်ဒိၣ်ခိၣ်နွံထီဝဲဂ့ၤကတၢၢ်, မိၤဆိဖးဒိၣ်ဖးလၢကွၢ်လီၤ တၢ်တဲဖါတံၢ်ဧၢ, တၢ်မ့ၢ်လ့ပစီနၤတမံၤမံၤ နစံၣ်လီၤဟီၣ်ခိၣ်ခိၣ်တယီ နစံၣ်လီၤဟီၣ်ခိၣ်ဒီး နဒွးဘၣ်ကကူနဂီၢ်, အဖိဒိၣ်, န့ၣ်နဟးတဲမၤပျုၢ်တၢ်ကန့ၣ် သ့ပစံၣ်လီၤဘူးဝဲလဲၣ်, နဆိကမိၣ်န့ၣ် ဖါတံၢ်လဲၤခီဖျိဘၣ်ဒီး ကဲနီတဘျီဘၣ်န့ၣ် လဲၤခီဖျိဝဲ အတဘျီဖိန့ၣ် တၢ်ပိာ်မုၣ်န့ၣ် ကွၢ်လီၤကီးအဖံအဖုန့ၣ် ဖံဧၢ, ဖုဧၢ, ဟီၣ်ကီဖးဝဲန့ၣ်, ဟီၣ်ကီဖးဒီးဟီၣ်ကီဖး ဟီၣ်ကီဖး ပှၤကံၣ်နူကံၣ်နါနၤ, တဘျီန့ၣ် ဖါတံၢ်ဖးကီၢ်ဘှ့ပာ်, ဟ့ သရၣ်ဖးဒိၣ်, ဘၣ်တၢ်ပိာ်မုၣ်တဂၤ ယကဘၣ်ဂီၤသ့နၤ, တၢ်တဲဖါတံၢ် နအိၣ်ဒီးနဖိနမါ, နဟးဂီၤဒီး, ဟံၣ်ဖိမါ, ဖိမါဒ်တအိၣ်လၢၤဘၣ် တၢ်တဲဖိဒိၣ်, အံၤတမ့ၢ်ဘၣ် ယကဂီၤလၢ, တၢ်တဲဖိဒိၣ်, ဝံသးစူၤလီၤနၤ ပှၤဖါတံၢ်ဒ်ဘၣ်သး, ဖးသးလၢနကျိခိၣ်တထံၣ်နၤ မ့ၢ်နကအဲၣ်ကနၤ ပှၤဖါတံၢ်ကွၢ်နကျိတကျိနၤ ခးညါမးအတိအယၤနၤ, နဖါတံၢ်ကဖၢဒ်မ့ၢ်နအဲၣ်ကနၤ ဒီးမိၤဆိဖးဒိၣ်ဖးလၢတၢ်တဲအီၤဒီးဖါတံၢ်ဧၢ နမ့ၢ်ဘၣ်သးဖၢဒီးနနာ်လီၤ နသးမ့ၢ်ဘူၣ်ဒီးနဖၢသု, ဘူးဝဲဘူးဝဲ, တဘျီန့ၣ် မိၤဆိဖးဒိၣ်ဖးအီၤလၢာ်န့ၣ် အဝဲဟ့ၣ်လီၤဝဲဒၣ်ဖါတံၢ်ဖးကီၢ်ဘှ့ပာ်လၢအကျိန့ၣ်, ဖါတံၢ်ဖးကီၢ်ဘှ့ပာ်ကြီဒီးဝဲဒၣ်ဖံဘၣ်ဘၣ်ဘၣ်န့ၣ် ဂီၢ်လီၤဝဲကျိတီတီ တၢ်ပိာ်မုၣ်တဂၤန့ၣ် နၢ်တကါထံန့ၣ် လၢန့ၣ်ခီပိာ်မုၣ်တဂၤန့ၣ် ကိးဖှါဒီးတနီၣ်ထၢမံတနီၣ်ထၢမၤဘၣ်, တၢ်မနုၤမၤသးမၤသးတသ့ၣ်ညါဘၣ် လၢန့ၣ်ခီပှၤသ့ၣ်ညါပှၤတရဲၣ်ဘီၣ်သိၣ်ဝံဘီၣ်သိၣ်နါဒီဒူၣ်ဒီထၢဒီထံဒီကီၢ်, မိၤဆိဖးဒိၣ်ဖးလၢာ်ကွၢ်လီၤဝဲန့ၣ်သ့ၣ်ညါဝဲခဲလၢာ်လီၤ. အဃိန့ၣ် သ့ၣ်ညါဝဲလၢတမ့ၢ်ပှၤဂ့ၤပှၤဝါဘၣ် တရဲၣ်တၢ်ပလၢၢ်သဲကၢ်တအီၣ်ဘၣ် ပှၤကူပှၤကညီဒီဒူၣ်ဒီထၢလံန့ၣ်ဧါ, ဖးအီၤလၢာ်ဃီဒွးလၢကဟဲစ့ဝဲဒီး ပှၤတဂၤန့ၣ်မ့ၢ်စ့တၢ်လီၤတူာ်လီၤ. အတဘျီန့ၣ် ဖါတံၢ်ဖးဂံၢ်သူပာ်ဂီၢ်လီၤကီးဝဲကျိန့ၣ်, တီတီကဲတၢ်ပိာ်မုၣ်တဂၤန့ၣ် နၢ်တကါထံဒီးတကါထံန့ၣ်လိၤလံဧါ, လၢလိၤထံန့ၣ် ဖါတံၢ်ဖးဂံၢ်သူပာ်ခွဲးလီၤထံန့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် ဖါတံၢ်ဖးကီၢ်ဘှ့ပာ်ဖျိးညါခရူဖူ, ဖးအီၤလၢာ်ကျိလီၤတဲာ်ဖဲန့ၣ်ကရၤဘၣ်, မၤတကဲးလၢဖါတံၢ်ဖးကီၢ်ဘှ့ပာ်ကလီၤထီၣ်ခိၣ်လၢဟီၣ်ခိၣ်ခိၣ်အီၤ, ဖးအီၤလၢာ်ဖီၣ်တံၢ်အီၤကဲဘူးဆီ တၢ်တဲဝဲဖးပျဲၢ်ဖံဘၣ်လီၤတပှၢ်ဖရူန့ၣ် လၢဟီၣ်ခိၣ်ခိၣ်လၢန့ၣ်, တၢ်ပိာ်မုၣ်တဂၤန့ၣ် ကိးပသူတသီၣ် ကိးပတီၤတသီၣ်ဘၣ်နၤလၢ်, ပှၤကဲလီၤနၤတကါထံၣ်တဘျီခီန့ၣ် ရံးလီၤမ့ၢ်ဖဲန့ၣ်ဘၣ်, သံဝဲဖဲန့ၣ်မဲာ်ဘံၣ်ခီၣ်ညိၣ်ကဲထီၣ်က့ၤဘီၣ်သိၣ်မိၢ်ကနီတဒုန့ၣ်, တဘျီန့ၣ်မၤသးဒ်လီၤ မိၤဆိဖးဒိၣ်ဖးလၢာ်ကွၢ်ဃီၤဖါတံၢ်ဖးကီၢ်ဘှ့ပာ်မဲာ်န့ၣ်, ဖျီဖါတံၢ်, အနခးဘၣ်တံၢ်လီၤတတဘျီညါန့ၣ်ဆိကမိၣ်ဒ်လီၤ, ဖိဒိၣ်, နကျိတကျိထူတၢ်တဘၢဘၢညါန့ၣ် တဲတဲဆိနီၢ်က့ၤအံၤလူသံဖိအါအါ နမ့ၢ်တဲဆိဒီးဖါတံၢ်, အဝဲကမၤဘၣ်ခီၣ်စံၣ်ခီၣ်ဆွဲတစဲးဖိ နတဲတဲနီၢ်ဆဲးဒ်, ဖါတံၢ်ကဘျံးလီၤလၢအီထီၣ်ခိၣ်လၢဟီၣ်ခိၣ်ခိၣ်ဒီး, ဟ့ တၢ်ဒီးဖါတံၢ်, တၢ်မၤလိတၢ်မၤလိ, နတကးဒီးပတဲနၤသ့ဝဲလဲၣ်, နမ့ၢ်ကးမးပတဲသ့သ့, ကျိထူတၢ်ဆူၣ်တဆူၣ်နဘၣ်ကးဒီး နတကး, ပတဲနၤသ့ဝဲလီၤ. ကနၣ်တမ့ၢ်ယနၤ, ဟ့ ဒီးဖျီဖိဒိၣ်, ယခးတၢ်ပိာ်မုၣ်တဘိန့ၣ်ဘၣ်အီၤ တၢ်တဲအီၤဖါတံၢ်, ဘၣ်တဘၣ်ဖျိဖျါနကနၣ်ဘၣ်. ဖိဒိၣ်, ဖါတံၢ်ဝဲန့ၣ် စီဝဲဒၣ်န့ၣ် ဂံၢ်စၢ်အၢ ဖျါတထံၣ်ဖျိသဂၢၢ်ချၢနီၤ, နဆိကမိၣ်ဆံးတန့ၢ်ဘၣ် နကွၢ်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 ထံ, အဝဲကွၢ်လီၤဝဲတၢ်တၢ်ကဲထီၣ်ဝဲဘီၣ်သိၣ်မိၢ်ကနီတဒုန့ၣ်, ဖါတံၢ်ဖးကီၢ်ဘှ့ပာ်ကွၢ်လီၤလီၤကီသံနၤတၢ်တဲအီၤဖိဒိၣ်, တၢ်ပိာ်မုၣ်တဘိဟဲမုၢ်ကဒုဂ့ၤဘၣ်ဂ့ၤကဲဒီးအါအါ, မၤတဂ့ၤ ပှၤသးပှၢ်တဲဝဲပနၢ်ပှၢ်ကၢဘျၢတၢ်နုာ်ယီၢ်နီၤ, အီၣ်သ့ၣ်လၢဘဲလၢဘီတၢ်တဲအီၤဖိဒိၣ်, ဆိကမိၣ်ဆံးဖါတံၢ်တဂ့ၤ, ယီၢ်ဒ့ဃံကျၢၤဒံးနၤဟူဧါ, အလီၤကီသံနၤ, တၢ်ဝံတၢ်နါဘီၣ်သိၣ်ဝံဘီၣ်သိၣ်နါလီၤထီၣ်သးလၢပိာ်မုၣ်ဂ့ၤသံ, ဟဲ, ကိၢ်လူး, ဝဲတဘျီန့ၣ် တဲဒၣ်တကူသ့ၣ်န့ၣ် ပှဲၤဒီးတၢ်နံၤတၢ်အ့န့ၣ်, အတၢ်တဲဝဲတုၤလၢအဝဲစ့က့ၤဘီၣ်သိၣ်ရံးဖဲန့ၣ်သၢဒုဝံၤန့ၣ် နကနၣ်တတီၤဖိန့ၣ်, ဖဲန့ၣ်တၢ်ခိၣ်တၢ်ဃၢၤထိၣ်ဖိလံၣ်ဖိလံၣ်လိၣ်နိဃဲယုၢ်ဖိဃဲဖိဒ်သိးလၢ ဆၢဖိကီၢ်ဖိလၢအဆံးတကလုာ်န့ၣ် ပှ့ၤသီၣ်မးရ့ ရ့ ရ့ ထိၣ်ဖိလံၣ်ဖိကိးဒီးကံလံလံကံလံလံ, မ့ၢ်ထိၣ်ကံၢ်ဘီ ထိၣ်ကံၢ်ဘီပာ်လဲၣ်, မ့ၢ်ကီၢ်ကၠိရိ ကီၢ်ကၠိရိ မ့ၢ်ထိၣ်ဆီဆ့ဖိ ကိးဒီးကံလံလံကံလံ ပှၤယူၤဝဲၢ်ယူၤပီၤန့ၣ်, တဘျီန့ၣ် သုသ့ၣ်န့ၣ် တၢ်တဲဝဲဒီးနၤမုၢ်ဝါမံလၢၤဘၣ်. တုၤလၢမုၢ်ဝါဒီး တၢ်အုးလၢမုၢ်ဝါဒီးကွၢ်လီၤဝဲဝ့ၢ်ဘီၣ်သိၣ်ပှၢ်သံဖဲန့ၣ်သၢဒုဒီး မိၢ်ကနီၢ်ဖိဒုနာ်က့ဖးဒိၣ်န့ၣ်, ဟဲက့ၤလီၤတုၤပှၢ်ဖျဲးအီၤသ့ၣ်ဒီးဝၤလၢမၤအီၣ်မ့ၤမၤအီၣ်ထံအီၣ်မ့ၤဒီးတၢ်ဒီးသူၣ်ဒီးလၢ်ယဲလီၤ, သ့ၣ်ကၠီမံဒီးဝၤကၠီမံဒီးန့ၣ်, တုၤလၢအီၣ်မ့ၤအီထံဝံၤတဘျီန့ၣ် တဲလီၤသးဘၣ်နၤဘၣ်နၤအါ, ဟဲဘၣ်လၢပှၢ်ဖးဒိၣ်ပူၤကဲဒီးဘၣ်ကစီၤတၢ်ဒိၣ်တမံၤန့ၣ် တၢ်တဲအီၤပၢ်ဖိဒိၣ်, မ့ၢ်တၢ်ဟိတၢ်ဃီထီၣ်တံၢ်ထီၣ်မံ မ့ၢ်ဘီနၢၤအသ့ၣ်ညါဘၣ်နၤ ကွၢ်ဖဲကန့ၢ်တယိၤ တဘျီန့ၣ် သုသ့ၣ်န့ၣ် ဟးကစီၤဒၣ်, ပှၤကစီၤဒၣ်ယၤခီ, ယၤခီကစီၤ ကစီၤကစီၤ လဲၤထီၣ်လၢထးတကပၤလၢက့ၤကျဲဝဲလၢအတဝီတပၤန့ၣ်, တၢ်မ့ၢ်သးက့ၤလၢအဆၢကိၢ်တပၤ, တၢ်သီၣ်တၢ်ကနွံတၢ်သီၣ်နၤဧၢ, ဟ့ၣ်တၢ်ဒီးဖိဒိၣ်ဖိဒိၣ်, မၤဘိဘိ မၤဘိဘိ, တၢ်ကနွံတၢ်သီၣ်တခါ, ပှၤနာ်က့ၤကစီၤဝဲကိညူကိညူ ဘူၣ်ထီၣ်ဘူၣ်ထီၣ်လၢထံၣ်တုၤကွၢ်ဖျါအိၣ်, ကွၢ်ဃီၤဝဲတၢ်သ့ၣ်ဖးဒိၣ်တခိၣ်နၤ ခီၣ်ထံးအိၣ်ဒီးကပျၢၤဖဲန့ၣ် စုၣ်ကၠီစုၣ်ကၠီန့ၣ် ဒ်သိးလၢမီကၠါန့ၣ်အသၢ, အထံၣ်ဝဲထီၣ်မံပှၢ်သံထီၣ်မံဖးတံၢ်ဖဲန့ၣ်တဒုတၢ်, ပှၤ, တဘျီန့ၣ်, မိၤဆိဖးဒိၣ်ဖးလၢကွၢ်ဃီၤ ထီၣ်မံတဒုအံၤဒုး, ထီၣ်မံကၠါနါလၢ်, ဖးပှၢ်ဖးကြဲးကရၣ်ဒီးဖးတခွဲးမဲ, တမံၤဂ့ၤတမံၤဂ့ၤဒုး အကၠိအကမီၤတထဲန့ၣ်ဘၣ်, ယဒိၣ်ဖုဒုး, ယဖးတံၢ်ဒုး ဖးကီၢ်ဘှ့ပၢ်မ့ၢ်ခးဝဲသံလီၤ, ယမ့ၢ်ခးလၢယကျိဒုးအီၣ်တသ့လၢၤဘၣ်. ဖးပျဲၢ်ခွဲးကီးဖးတံၢ်ဖးကီၢ်ဘှ့ပၢ်ကျဲကျဲကျဲ, ဟ့ၣ်ဖးတံၢ်ဖးတံၢ်, အဝဲဖးတခွဲးမဲဒုး နကဲလၢနၤဝံၤလီၤ, ယမ့ၢ်ကဲလၢယတံၤလီၤကျိာ်ဒုးဒီး လိာ်ချံနဲဆီဒံးတဖျၢၣ်နအီၣ်တသ့လၢၤဘၣ်, နမၤလၢနၤဝံၤလီၤ, နကဲဃီၤအဖံဘၣ်န့ၣ် အဖံဘၣ်ဖံဘၣ်နထံၣ်ဧါန့ၣ်န့ၣ်, အသးန့ၣ်အိၣ်လိၤဖဲန့ၣ်လီၤ, န့ၣ် တဘျီန့ၣ်, ဖးတံၢ်ဖးကီၢ်ဘှ့ပၢ်နာ်က့တၢ်ပှၤမိၤဆိယဲၢ်နၤ, ဘၣ်ဃးလၢမိၤဆိတကပၤဒုးတၢ်နၢ်ပၢၢ်ဝါယံၤဒီး, ခးကျိခးဝးဒုး ဖးတံၢ်ဖးကီၢ်ဘှ့ပၢ်ဒီဖိပၢ်ဖဲန့ၣ်ခံဂၤဒုး, ဖျဲးခံဂၤဒီးလီၤ. တဘျီန့ၣ် ဂီၢ်ကျိန့ၣ်လိၤလံဧါ, လၢလိၤတီတီထီၣ်မံဖးတံၢ်တဒုန့ၣ် ဖံဘၣ်ခီၣ်ဒီးဖံဘၣ်ခီၣ်န့ၣ် လၢလိၤတထံၣ်န့ၣ် ဖးတံၢ်ဖးကီၢ်ဘှ့ပၢ်ကဲတထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ်, လၢန့ၣ်ခီထီၣ်မံဖးကြဲးမဲဖးတခွဲးမဲတဒုန့ၣ်, ကိးဖျါထီၣ်ဝဲဖဲန့ၣ်ကလုာ်ပှၤသံဖဲန့ၣ်တထံၣ်န့ၣ်, လဲၤတၢ်က့ၤတၢ်ပူၤနီၢ်ကၠိၣ်လၢၤဝဲလီၤရံလီၤမးမဲန့ၣ်ဘၣ်အိၣ် တဲတဲခီငွဲလူန့ၣ် သုသ့ၣ်ခံန့ၣ်ခံဂၤလဲၤခီကညါထၢထၢထူန့ၣ်, ထံၣ်ကၠိဝဲခီတၢ်ဖးဒိၣ်ဒီးတုၤလၢဟဲဃီကွၢ်လီၤဒုးတၢ်ဒိၣ်မ့ၢ်ဒံးအလီၢ်န့ၣ်, အတၢ်ငွဲလူတဘျီဖိဒၣ်တၢ်သံ, တၢ်ဘၣ်ဝဲအသးန့ၣ်, ပှၤ မိၤဆိဖးဒိၣ်ဖးလၢာ်တဲအီၤ, နဖးတံၢ်နၤနခးကျိနစုဖးတီညါ, တၢ်တဲဖးဖိဒိၣ်တီဝဲသ့ ပှၤဖးမိၤဆိဒီး, တဘျီန့ၣ်သုသ့ၣ်ကွၢ်တၢ်တၢ်တၢ်မုာ်ပီဂီၤခဲအံၤဒီး, တၢ်တဲအီၤဖိဒိၣ် တမံၤဂ့ၤတမံၤဂ့ၤ ထီၣ်မံၤဒုးက့ၤဝံတုၤလၢတဝီပူၤဆၢတုၤဝဲ, မ့ၢ်ဘၣ်ဃးလၢဘီၣ်သိၣ်တၢ်တရၢန့ၣ်ဒုး လိၣ်လီၤကီလၢၤဘၣ်နတၢ်တဲအီၤဖိဒိၣ်, ဖါတံၢ်, လီၤကီဝဲလဲၣ် ဘီၣ်သိၣ်တရၢန့ၣ် မ့ၢ်လီၤကီဒုး ပဟဲက့ၤယီၤဒီဒုလဲၣ်, မ့ၢ်ဘၣ်ဃးလၢဖးတံၢ်ဖးကီၢ်ဘှ့ပၢ်တၢ်ပှၤဖးန့ၣ်ဒီး, ဝၤအံၤဒီးဝဲကျိလၢချၢဃံဝံၤန့ၣ် ဖျဲးန့ၢ်ဝဲသ့ၣ်လၢအူဖဲန့ၣ် ဃဲဃဲဝံၤန့ၣ် ထူတလံၤထူတလံၤ ဆွံလီၤဖဲန့ၣ် ထီၣ်တံၢ်ဒုးနၤပူၤလီၤဆွံ, သွံၣ်ဖျၢၣ်မးတလီၤကၠီလၢၤဘၣ်, ပာ်ထီၣ်လၢဖံဘၣ်ခိၣ်ထံးန့ၣ်, အသုသ့ၣ်ခံန့ၣ်ခံဂၤန့ၣ် ဟဲက့ၤဒီး, ဟဲက့ၤ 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 မ့ၢ်တဲလၢဖုၣ်န့ၣ် ပှၤမုၢ်ဘၣ်လီၤ မုၢ်ခံလီၤ, ဘၣ်ဖဲလူၤဆံးမၤဆံးဖဲန့ၣ် ဟဲက့ၤတုၤ အိၣ်ပှၤဒူပှၤတဝီဖိထံၣ်ဒီးန့ၣ် ပှၤတဲအါညါအုၣ်ဘ့ၣ်အုၣ်ဒီချံ, ချ့မး, ဟဲတုၤသဝီဒီဖှဲးန့ၣ် ဒီးသဝီသးသူတဝီသးပှၢ်န့ၣ်, လၢန့ၣ်ခီတၢ်ပှၤအိၣ်ထံအိၣ်ကီၢ်တၢ်ပှၤအိၣ်ဃူအိၣ်ဖိးလိာ်သး, နပှၤမၤတကိးကူလီၤကါလီၤအီၤ, နီၢ်လိာ်သးဟံၣ်ဖိဃီဖိမ့ၢ်အါဒီး, နီၢ်ဝဲအါတစဲးဖိ, ဟံၣ်ဖိဃီဖိမ့ၢ်အိၣ်စှၤဒီးမၤစှၤတစဲးဖိ တမၤဝဲတဂၤပှဲၤသီသီယံၤဘၣ်, အမၤတဂၤပှဲၤသီထီၣ်တဒုန့ၣ်လၢအီၤဝဲလဲၣ်, တဘျီန့ၣ်ပၢ် နဟံးအီၣ်ဝဲဂၤပၢၤဂၤပၢၤဂၤပၢၤဝံၤန့ၣ်, ပာ်တ့ၢ်န့ၢ်ဝဲဒၣ်ဖါတံၢ်ဖးကီၢ်ဘှ့ပၢ်နၤကံၣ်ဒုၣ်တခီ, အစုဒုၣ်တခီ, မ့မ့ၢ်လၢအဂၤကျါဒုးဖိလံၤဟံးအီၣ်ဝဲကၠီ တဘျီန့ၣ်ဒီး, ပၢ် ဖါတံၢ်ဖးကီၢ်ဘှ့ပၢ်ဒုးသးခုဝဲဒိၣ်ကတၢၢ်, တဲလီၤပှၤဒူဖိတဝီဖိလၢပှၢ်တဘ့ၣ်န့ၣ် တဘျီညါဒ်အီၣ်ဟိဒီးသးလံ, သုလဲၤသ့လံ. တၢ်အၢတၢ်သီတဂ့ၤတဝါတအိၣ်နီတမံၤလၢၤဘၣ်, အီၣ်တဘျီန့ၣ် ပှၤသးခုဒိၣ်ကတၢၢ်. ပှၤမိၤဆိဖးဒိၣ်ဖးအီၣ်လၢၢ်တခီန့ၣ် အိၣ်ကဒီးဖဲန့ၣ် ဖါတံၢ်ဖးကီၢ်ဘှ့ပၢ်ဖဲန့ၣ် တဝီန့ၣ် ကထီၣ်ဘးဖဲန့ၣ်တသီခံသီ တဘျီန့ၣ် တဲဒၣ်ဖါတံၢ်ဖးကီၢ်ဘှ့ပၢ်လၢ ကဘၣ်က့ၤလီၤ. တဘျီညါလၢတဝီန့ၣ် ဒီးတၢ်တဲအီၤဖိဒိၣ်မ့ၢ်ဘၣ်က့ၤဒီးက့ၤယၤတဘျီညါန့ၣ် လၢန့ၣ်ခီဖါတံၢ်ဖးကီၢ်ဘှ့ပၢ်မၢလီၤလီၤဝဲဖိခွါဃဲးဃဲးတဝီသးပှၢ်ဃဲးဃဲးဝံၤန့ၣ် တၢ်တဲအီၤဖိဒိၣ်ဧၢ, ဖိဒိၣ်ဧၢ, ယကပျၢ်နခံဝဲဒုးကတ့ၢ်တၢ်ပှၤနံၤပှၤသီဒုးအၢၣ်လီၤနၤတသ့ဘၣ်. နတၢ်မၤမ့ၢ်တဝံၤဘၣ်ဒုး ဖါတံၢ်တပျၢ်စုဘၣ်. ကဲတၢ်တဲအီၤဒိၣ်ဖုတဝီသးပှၢ်ဖိခွါ, ယကလဲၤတၢ်ဝဲန့ၣ် လီၤမၢ်နံၤအသီန့ၣ်ကၢ်တဂ့ၤ. ယတမ့ၢ်လၢယကသံညီညီဘၣ်. ယကလီၤမၢ်နံၤအသီန့ၣ်ကၢ်တဂ့ၤအီၤ, ယကပိာ်ဖိဒိၣ်ပှၤခံန့ၣ် ပှၤဖးန့ၢ်လီၤပှၤန့ၣ် တဘျီန့ၣ် ဖါတံၢ်ဖးကီၢ်ဘှ့ပၢ် ပာ်အၢထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိလၢချၢဃံဝံၤန့ၣ် ပျၢ်ထီၣ်ဝဲဒၣ်မိၤဆိဖးဒိၣ်ဖးအီၣ်လၢၢ်ခံန့ၣ် ပှၤဆှၢထီၣ်တုၤလၢ တဝီဃၢၤတဘျီန့ၣ် ပှၤပာ်ဝံၤဝဲစုနီၤ တမ့ၢ်ကူဘၣ်ဘၣ်နီၤ. ပှၤဆၢဂ့ၤဆၢဝါသုသ့ၣ်ဝံၤန့ၣ် မိၤဆိဖးဒိၣ်ဖးအီၣ်လၢၢ်ဒီး အဖါတံၢ် ဖါတံၢ် မတၤလဲၣ်, တဲတဲဒီးမံၤတဖျၢၣ်သးပ့ၤနီၤ ဖးကီၢ်ဘှ့ပၢ်, မၤဒီးဖးကီၢ်ဘှ့ပၢ် ယလၢခံယကကွဲးညီတတီၤမဲာ်သးချံဖိဒံး, တကွဲးဘၣ် ကိးမံၤထးကိးကၠီၤ, သးပ့ၤနီၣ်ဆူၣ်က့ၤ, ပိာ်ထီၣ်ဝဲဒၣ်ဖးအီၣ်လၢၢ်အခံဒီးဟဲက့ၤဝဲဒၣ်လၢဖးအီၣ်လၢၢ်အဒူဝါတဝီန့ၣ်လီၤ. ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် မိၤဆိဖးဒိၣ်ဖးအီၣ်လၢၢ်ဒုး နကူ 39 ကူန့ၣ် ကတၢၢ်ဝဲဒၣ်လံ. တၢ် 39 ကူ ယကဟ့ၣ် 97 မး, ကနၤလီၤ. ပှၤလၢကနၣ်မ့ၢ်မုာ်ဒီးကိး subscribe ဟ့ၣ်ဂံၢ်ဘါ comment လီၤဖဲတၢ်ဖးလၢ်ပှဲၤမၤပှဲၤမးန့ၣ် အဃိန့ၣ် ဖိသ့ၣ်လံၤသ့ၣ်တကတီၢ်အံၤန့ၣ် တၢ်ဆၢကတီၢ်မ့ၢ်ဒၣ်ပှဲၤလီၤ ပိၢ်တၢ်တဲတၢ်ဒ်လီၤဖျဲၣ်လီၤဟိလီၤ. ထးခိၣ်ကၠီၤမမၤလီၤယဲဒၣ်, အဃိန့ၣ်ဒီး မုၢ်နၤယီၢ်လံက့ၤ, ခဲမုၢ်ဆ့ၣ်ဘၣ်လဲၤတၢ်ဂီၤအဃိန့ၣ်ဒီး ဘၣ်ဘီကျီဒီးကဒၢကဒၢလံ အဖိသ့ၣ်လံၤသ့ၣ်အပှၤ မၤတဘၣ်. အဃိဒီးပကတဲဘၣ်ကၠီပှဲၤအံၤလီၤနီၤ, မၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိၣ်အဒိၣ်မၤထီအထီ, မၤထီအဘၣ်, ပိၢ်တၢ်တဲတၢ်ဒီးကမူၤကမၣ်တလၢကၠီပှၢ်လၢဖိလၢလံၤနီၤ လီၤဖျဲၣ်လီၤဟိကအိၣ်လီၤ, ယတဲဒီးန့ၣ် လီၤဖျဲၣ်လီၤဟိအိၣ်မမၤလီၤ. အဃိဒီး စံးဘျုးဘၣ်သုကိးဂၤဒဲး, ဒီးတကတီၢ်အံၤဆူညါန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးလီၤနီၤ.